တခံသၢနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ, ဖဲပဆံးဒံးအခါ ပမိၢ်ပပၢ် သရၣ်သရၣ်မုၣ်သ့ၣ်တဖၣ်သိၣ်လိပှၤ, ပမ့ၢ်ဂဲၤဆၢထၢၣ်န့ၣ် ပဘၣ်မၤဝဲဒၣ်အဆိကတၢၢ်န့ၣ် Good morning God, Good morning Jesus, Good morning Holy Spirit. ဒီးပတၢ်တခါအံၤပိာ်ထွဲဝဲဒၣ်ပခံ, တုၤပဖုးသ့ၣ်နီၣ်ဒီး တချုးလၢပဆၢဂ့ၤဆၢဝါပှၤဂၤဒံးဘၣ်ဒီး ပဆၢဂ့ၤဒၣ်ပကစၢ်သးဘိန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး သးအိၣ်ဆၢဂ့ၤဆၢဝါလိာ်ပသးကဒဲကဒဲတဂၤဒီးတဂၤစ့ၢ်ကီး, ပဝဲလၢအိၣ်လၢသရိာ်စိမိပူၤကိးဂၤဒဲး, ဒီးလၢပဝဲလၢအိၣ်လၢကီၢ်မုၢ်ထီၣ်သ့ၣ်တဖၣ်ဒုးဂီၤလၢအဂ့ၤကိးဂၤဒဲးလီၤ. ဒီးပဝဲသ့ၣ်တဖၣ်လၢအိၣ်ဝဲဒၣ်လၢ ကီၢ်မုၢ်နုာ်သ့ၣ်တဖၣ် ဒီးတၢ်လီၢ်တနီၤနီၤ ဒီပုၢ်ဝဲၢ်တဖၣ်လၢဘူၣ်သကိးဘါသကိးတၢ်ဒီးပှၤဒ် ကမ့ၢ်ဝဲဒၣ် နံၤလၢအဂ့ၤကအိၣ်ဝဲဒၣ်စ့ၢ်ကီး, ပဆၢဂ့ၤလၢနံၤလၢအဂ့ၤလၢပကစၢ်ခရံာ်အမံၤ, ဒီးပဒီပုၢ်ဝဲၢ်တနီၤနီၤအဂီၢ်ဒ် ကမ့ၢ်ဝဲဒၣ်ဟါလၢအဂ့ၤ, နၤလၢအဂ့ၤစ့ၢ်ကီး ပဆၢဂ့ၤဆၢဝါလိာ်ပသးန့ၣ်လီၤ. ပကလဲၤလၢတၢ်ထုကဖၣ်န့ၣ်လီၤ. ပဃ့ကညးလၢတဂီၤညါအံၤ ပသရၣ်စၢ်စ့ၢ်ကီးအိးထီၣ်ဒံးပှၤတၢ်ထုကဖၣ် လၢတၢ်ထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ဃ့ဘါထုကဖၣ်. ယွၤပကစၢ်ဧၢ, တၢ်ဘျုးဒိၣ်မးလီၤ. ဒီးတနၤအတၢ်မံ ပဝဲလၢပအိၣ်လၢမုၢ်နၤအကတီၢ်သ့ၣ်တဖၣ်န့ၣ်ဒီး ကစၢ်ပိာ်မံပှၤ, ပမံဘၣ်မုာ်မုာ်ခုၣ်ခုၣ်လီၤ. တုၤလၢပၢၢ်ထီၣ်လၢမုၢ်ဂီၤဒၣ်လဲာ် ကစၢ်ဟ့ၣ်ဒံးပှၤ တၢ်ဂံၢ်တၢ်ဘါအသီ, မုၢ်နံၤအသီ, တၢ်ဆၢကတီၢ်အသီလၢပကဘၣ်အိၣ်မူခီဖျိအီၤ, အဃိပၢ်ဧၢ တၢ်ဘျုးဒိၣ်မးန့ၣ်လီၤ. အဒိၣ်အါ ကစၢ်ဟ့ၣ်ဒံးပှၤတၢ်မူအသါ လၢပကသါဘၣ်ဒံးလၢမုၢ်တနံၤအံၤအဃိပၢ်ဧၢ, ပစံးဘျုးက့ၤနဘျုးနဖှိၣ်ဒိၣ်မးန့ၣ်လီၤ. ပဒီပုၢ်ဝဲၢ်တနီၤဒ်ဒီးတနံၤညါကစၢ်ဆှၢအီၤ က့ၤပှဲၤဒီးကစၢ်အဘျုး လၢတၢ်စံးထီၣ်ပတြၢၤက့ၤကစၢ်အဘျုးအဖှိၣ်လၢမုၢ်ဟါလီၤအကတီၢ်အဃိပၢ်ဧၢ တၢ်ဘျုးဒိၣ်မးန့ၣ်လီၤ. လၢတၢ်ဆၢကတီၢ်တၢ် ပမ့ၢ်တအိၣ်ဘၣ်လၢတၢ်ဆၢကတီၢ်တကတီၢ်ဃီ ဒ်သိးသိးဘၣ်ဆၣ်သနာ်က့ဒီး, လၢတၢ်ဆၢကတီၢ်တကတီၢ်ဃီလၢကစၢ်အခီၣ်ထံးမဲာ်ညါ ပပာ်ဖှိၣ်ထီၣ်ဘၣ်ပသး ဒ်အမ့ၢ်ဂၢၢ်ထၢၣ်သၢအတၢ်ဘူၣ်တၢ်ဘါ ပသူၣ်ဃီဘၣ်ပသးဆူကစၢ်အခီၣ်ထံးမဲာ်ညါဒ်သိးအံၤအဃိပၢ်ဧၢ တၢ်ဘျုးဒိၣ်မးန့ၣ်လီၤ. အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်ကစၢ်လၢကတီၢ်နၣ်ရံၣ်အံၤန့ၣ်တက့ၢ်. ကစၢ်အကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူအီၤ ကမ့ၢ်တၢ်ဟဲခီဖျိအသးလၢကစၢ်အိၣ်နီၢ်နီၢ်, ကစၢ်သးစီဆှံစိကမီၤကမၤတၢ်လၢလၢပှဲၤပှဲၤလၢကစၢ်အကလုၢ်ကထါပူၤ, ဒီးပကဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ, တၢ်အိၣ်မူ ခီတဃာ်အဂ့ၤကတၢၢ်လၢပတၢ်လဲၤခါဆူညါအဂီၢ်ကသ့အီၤမၤစၢၤက့ၤန့ၣ်တက့ၢ်. တၢ်ထုကဖၣ်အတၢ်လုၢ်ဃုာ်ဒီးတၢ်စံးထီၣ်ပတြၢၤ ကမ့ၢ်တၢ်လုၢ်လၢအဘၣ်ကစၢ်အသးကသ့အဂီၢ်မၤစၢၤက့ၤပှၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ဆိၣ်ဂ့ၤက့ၤစ့ၢ်ကီးဒံး ပဝဲယွၤအပှၤဂီၢ်မုၢ်တဂၤဒီးကိးဂၤဒဲးလၢပတၢ်အိၣ်ဖျါထီၣ်လၢကစၢ်အခီၣ်ထံးမဲာ်ညါ, တုၤတမ့ၢ်ဒ်အညီနုၢ်အသိးဒီးပအိၣ်ဖျါထီၣ်တဂ့ၤ. မ့မ့ၢ်တခီကမ့ၢ်တၢ်လၢအဆၢရ့လိာ်ပသးဒီးကစၢ်နီၢ်နီၢ်, ဒီးပတၢ်အိၣ်ဖျါထီၣ်လၢကစၢ်အခီၣ်ထံးမဲာ်ညါတဘျီအံၤ ကမ့ၢ်လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်ကသ့အဂီၢ်မၤစၢၤက့ၤပှၤစ့ၢ်ကီးန့ၣ်တက့ၢ်. အဒိၣ်အါလီၤ ပဘၣ်သူဝဲဒၣ် ကဟၣ်မ့ၣ်အူ, ပဘၣ်သူဝဲဒၣ်တၢ်ပီးတၢ်လီလၢမ့ၢ် light connection သ့ၣ်တဖၣ်န့ၣ်လီၤ. ကစၢ်ဧၢ, မ့ၢ်ဒၣ်ပှၤကူၣ်ဘၣ်ကူၣ်သ့ထုးထီၣ်ဝဲဒီးရၤလီၤဝဲလီၤ. ဘၣ်ဆၣ်ခီဖျိပသူအီၤလၢကစၢ်အလၤကပီၤအဃိဒီး ကပူၤဖျဲးဒီးတၢ်ဟးဂူာ်ဟးဂီၤ တၢ်မၤတံာ်တာ်အက့ၢ်အဂီၤကလုာ်မံၤမံၤ, ပ light connection ခဲလၢာ်ကဘၣ်လီၢ်ဘၣ်စးဝဲဂ့ၤဂ့ၤဘၣ်ဘၣ်လၢကစၢ်အမံၤပူၤ, ပပုၢ်လၢဒိးန့ၢ်ပှၤတၢ်ဂီၤကအိၣ်ဆူၣ်အိၣ်ချ့, ဒီးဒ်န့ၣ်အသိးပဒီပုၢ်ဝဲၢ်မုၣ်သရၣ်မုၣ်လၢ ဘၣ်ရၤလီၤကစၢ်အကလုၢ်ကထါစ့ၢ်ကီး ကစၢ်ဟ့ၣ်ကူၣ်သ့ဖးဘၣ်လၢပှဲၤသ့အီၤမၤစၢၤန့ၣ်တက့ၢ်. အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တကတီၢ်နၣ်ရံၣ်အံၤ, မၤကဆှဲကဆှီက့ၤပသူၣ်ပသး ဒီးပၢဒီးပၢၤပှၤလၢပတၢ်ဘူၣ်ထီၣ်ဘါထီၣ်ကစၢ်တဘျီအံၤ, ကမ့ၢ်လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်ကသ့အဂီၢ် မၤစၢၤက့ၤပှၤန့ၣ်တက့ၢ်. ဒီးဒ်န့ၣ်အသိး ပဝဲတဂၤဘၣ်တဂၤလၢပသူၣ်ဘူးဃီၤပသးလၢကစၢ်အခီၣ်ထံးမဲာ်ညါ, တုၤမ့ၢ်ပက့ၤလီၤက့ၤတခီန့ၣ်ဒီး ပကပှဲၤက့ၤဒီးသးစီဆှံစိကမီၤလၢလၢပှဲၤပှဲၤကသ့အီၤ မၤစၢၤက့ၤပှၤန့ၣ်တက့ၢ်. ပျၢ်ပှၤလၢကယဲၢ်ပတၢ်ဂံၢ်စၢ်ဘါစၢ် တၢ်ဒဲးဒိၣ်တၢ်ဒဲးဘးသ့ၣ်တဖၣ်, အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်ကစၢ်လၢကတီၢ်နၣ်ရံၣ်အံၤန့ၣ်တက့ၢ်. ထဲလၢပခိၣ်သးဘိယ့ၣ်ၡူးခရံာ်အမံၤပဃ့နၤ, ပစံးဘျုးက့ၤနၤပပၢ် အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. တၢ်သးဝံၣ်လၢပကစံးထီၣ်ပတြၢၤကစၢ်ယွၤတဂီၤညါအံၤ မ့ၢ်ဝဲဒၣ်အသီ 84, တၢ်သးဝံၣ်ဒ်ပသးဝံၣ်ဘှီထီဘိ ပသးဝံၣ်အီၤတနဲၣ်နဲၣ်လီၤ. ထူၣ်စုညါ, ထူၣ်စုညါ, အိ ယ့ၣ်ၡူးဒုးအိၣ်ဘှံးယၤ, ပဝဲလၢအသူၣ်ဝံၣ်သးဆၢတၢ်အသးစဲသ့ၣ်တဖၣ်ကိးဂၤဒဲး ပကဟဲထီၣ်လၢတၢ်ဖီခိၣ် စံးထီၣ်ပတြၢၤသကိးကစၢ်ယွၤလၢသူၣ်ဒီဖျၢၣ်သးဒီဖျၢၣ် လၢတၢ်မၤလၤကပီၤကစၢ်ယွၤန့ၣ်တက့ၢ်. အမိၢ်ကဆှၢပှၤလၢတၢ်သူၣ်ဝံၣ်သးဆၢန့ၣ်လီၤ. ပကွဲမုာ်ပှၤကိးဂၤဒဲး လၢအသူၣ်ဆၢသးဆၢ လၢအသးဝံၣ်တၢ် ဒီးပျီၣ် ဒီးသးဝံၣ်စံးထီၣ်ပတြၢၤကစၢ်ယွၤမုၣ်သ့ၣ်တဖၣ်ကိးဂၤဒဲး ပကွဲမုာ်ဘၣ်ယွၤပှၤမုၣ်သ့ၣ်တဖၣ်လၢကဟဲသးဝံၣ်သကိး တၢ်သးဝံၣ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. တၢ်ဘျုးကိးဂၤဒဲးလီၤ. ပသးဝံၣ်စံးထီၣ်ပတြၢၤကစၢ်ယွၤ, ဒီးတၢ်သးဝံၣ်ဒံး ပမ့ၢ်ကွၢ်ဒၣ်ပှၤလၢအကွဲးတၢ်သးဝံၣ်န့ၣ် မ့ၢ်ဒၣ် Fanny Crosby, ထါသးဝံၣ်အဖျၢၣ်, မ့ၢ်ဒၣ် ပှၤကွဲးတၢ်သးဝံၣ်ဂီၢ်မုၢ်ဂီၢ်ပၤ Fanny Crosby, ဒီးမ့ၢ်ကွၢ်ပှၤလၢက့ၤ translate ဝဲဒၣ် လၢပှၤကညီကျိာ်မ့ၢ်ယဖံကွၢ်, နီၢ်ဝဲဝဲပမ့ၢ်တဲပကွဲးတၢ်သးဝံၣ်နာ်က့ ပတထီၣ်ဘးထဲသိးပဖံဒံး, မ့ၢ်ကွၢ်ဒၣ်ပှၤ translate က့ၤတၢ်သးဝံၣ်န့ၣ်မ့ၢ်ဒၣ် Laura Posey မ့ၢ်ဒၣ် ပဖံဖံသရၣ်မုၣ် Laura လၢအမ့ၢ်ယပၢ်အမိၢ်, ဒီးပဖံဖံသရၣ်မုၣ် Posey လၢအသိၣ်လိတၢ်လၢလံာ်စီဆှံကၠိ, အဃိန့ၣ် ပထံၣ်ဘၣ်အီၤ translate တၢ်တဘျုးယုၢ် ဒီးပက့ၤသးအံၤဘၣ်က့ၤတၢ်သးအံၤဒီး မုာ်ဒိၣ်မးလီၤ. စံးဘျုးပှၤကွၢ်ဒဲး လၢစံးထီၣ်ပတြၢၤကစၢ်ယွၤစ့ၢ်ကီးန့ၣ်လီၤ. တနံၤညါအံၤန့ၣ် ပအိၣ်ဒီးလၢၢ်ဒိၣ်ခရံာ်တၢ်အိၣ်ဖှိၣ် လၢမၤသကိးတၢ်ဒီးပဝဲသ့ၣ်တဖၣ် ကိးမုၢ်ဒဲးမုၢ်အိၣ်ဘှံးအနံၤန့ၣ် ပသးခုဒီးပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်အကျါန့ၣ် တနံၤညါအံၤဘၣ်ဒၣ်လၢပပုၢ်သရၣ်မုၣ်လ့ဝါဆှံ လ့ဝါဆှံ လၢတဂီၤညါအံၤက့ၤကီဟ့ၣ်နီၤကစၢ်ကလုၢ်ကထါန့ၣ်လီၤ. တၢ်ဆၢကတီၢ်လၢခဲအံၤန့ၣ် ပကနၣ်သကိးကစၢ်ယွၤကလုၢ်ကထါတၢ်ကတိၤတၢ်ဒီးပှၤခီဖျိပဒ့မုၣ်သရၣ်မုၣ်လ့ဝါဆှံန့ၣ်လီၤ. ဖဲလီၤက့ၤတၢ်ဆၢကတီၢ်လၢအီၤ လၢတနံၤအံၤ ယွၤကလုၢ်ကထါ လၢကနဲၣ်ပှၤကျဲအဂီၢ်န့ၣ်လီၤ. အဆိသးခုစံးဘျုးဘၣ်ကစၢ်ယွၤအဘျုးဖးဒိၣ်မး, စံးဘျုးဘၣ်စ့ၢ်ကီးပှၤဘၣ်မူဘၣ်ဒါသ့ၣ်တဖၣ်လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်လၢ မုၢ်တဂီၤညါအံၤန့ၣ်လီၤ. လၢမုၢ်တဂီၤညါအံၤ လံာ်စီဆှံလၢယဃုထၢထီၣ်အီၤ ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 121 အဆၢဖိ 3 တုၤလၢ 5, တဟ့ၣ်နခီၣ်လီၤတလံာ်ဘၣ်. ပှၤလၢအကွၢ်လီၤနၤတဂၤန့ၣ် တမံဘၣ်ဝဲဘၣ်. ကွၢ်ကွၢ်, ပှၤလၢအကွၢ်လီၤအံၣ်စရ့လးတဂၤန့ၣ် တမံဘၣ် ဒီးတမံခ့ဘၣ်. ယွၤမ့ၢ်ပှၤလၢအကွၢ်လီၤနၤလီၤ. ပှၤရဲၣ် India သးစၢ်ဖိသ့ၣ်တဖၣ် တုၤမ့ၢ်အကဲထီၣ်ပှၤသးပှၢ်လံန့ၣ် အဝဲသ့ၣ်အိၣ်ဒီးအလုၢ်အလၢ်တမံၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် အဝဲသ့ၣ်တဖၣ်အပၢ်န့ၣ် ဘၣ်လဲၤကိးအဖိသ့ၣ်တဖၣ်ဆူပှၢ်ပူၤ ဒီးဘၣ်စၢဃာ်အဝဲသ့ၣ်လၢသ့ၣ်တထံးအဖီလာ်, ဒီးဘၣ်ကျးဘၢဝဲဒၣ်အမဲာ်လၢတၢ်ကံးညာ်န့ၣ်လီၤ. ဒီးဒီတနၤညါန့ၣ် ဖိသ့ၣ်တဖၣ်န့ၣ် ဘၣ်အိၣ်တ့ၢ်ဝဲဒၣ်လၢပှၢ်ပူၤ ဒီးဘၣ်သဂၢၢ်လဲၤခီဖျိဘၣ်ဝဲဒၣ်တၢ်ကလုာ်ကလုာ်န့ၣ်လီၤ. မ့ၢ်လၢမုၢ်နၤအဃိဒီး တၢ်ဖိတၢ်လံၤအအၢအသီသ့ၣ်တဖၣ် ဟဲမၤအၢမၤနးအီၤသ့, ပှၤရဲၣ် India ကဒဲကဒဲဖိ ဟဲမၤဆါအီၤဒီးမၤသံအီၤသ့ဝဲ, ဒီးတဘျီတခီၣ်စ့ၢ်ကီး မ့ၢ်လၢတၢ်ခံးသူအကျါအဃိဒီး တၢ်ဟဲစူၤကလံၤအူ, ဒီးအိၣ်ပှဲၤထဲတၢ်နးတၢ်ဖှီၣ်လၢသးစၢ်တဂၤအံၤအဂီၢ်န့ၣ်လီၤ. ဘၣ်ဆၣ်သးစၢ်တဂၤအံၤ မ့ၢ်လဲၤခီဖျိဝဲဒၣ်တၢ်တနၤန့ၣ် မ့ၢ်သ့ဂ့ၤဂ့ၤဘၣ်ဘၣ်အဃိဒီး ဘၣ်တၢ်ပာ်ပနီၣ်အီၤဒ်မ့ၢ်ပှၤဒိၣ်တုာ်ခိၣ်ပှဲၤ ပှၤသးပှၢ်တဂၤအသိးန့ၣ်လီၤ. တဘျီန့ၣ် သးစၢ်တဂၤဒ်အဝဲသ့ၣ်အလုၢ်အလၢ်အသိး အပၢ်ဘၣ်လဲၤကိးလၢပှၢ်ပူၤ, ဒီးအပၢ်ပာ်တ့ၢ်အီၤလၢပှၢ်ကျါ ဒီတနၤညါန့ၣ်လီၤ. တုၤလၢမုၢ်ဆ့ၣ်ဝါထီၣ်, ဒီးအဝဲအိးထီၣ်အမဲာ်ချံလၢပှၤကျးဘၢအမဲာ်ဒီး အဝဲထံၣ်ဝဲဒၣ်အပၢ် လၢအပၢ်န့ၣ်အိၣ်ခိးအီၤလၢသ့ၣ်တထံးအဖီလာ်န့ၣ်လီၤ. ဖဲန့ၣ်သးစၢ်အံၤသံကွၢ်အပၢ်လၢ မ့ၢ်နဟဲတုၤလၢဆၢကတီၢ်ဒ်လဲၣ်. ဖဲန့ၣ်အပၢ်စံးဆၢအီၤလၢ ဒီတနၤညါန့ၣ်ယအိၣ်ဒီးနၤ, ဒီးယကွၢ်နၤထီဘိန့ၣ်လီၤ. ပှၤသးစၢ်အံၤဆိကမိၣ်ဝဲဒၣ်လၢအဝဲအိၣ်ထဲတဂၤလၢဒီတနၤညါ ပှဲၤဒီးတၢ်ပျံၤတၢ်ဖုးထဲတဂၤဧိၤန့ၣ်လီၤ. ဘၣ်ဆၣ်လၢခံန့ၣ်သ့ၣ်ညါက့ၤဝဲဒၣ်လၢ အပၢ်အိၣ်လၢအကပၤဒီးကွၢ်ဃုာ်အီၤ ဒီတနၤညါန့ၣ်လီၤ. ပဝဲပှၤခရံာ်ဖိပတၢ်အိၣ်မူစ့ၢ်ကီး လီၤဂာ်ဒ်သိးတၢ်ဒိဖိတခါအံၤစ့ၢ်ကီးန့ၣ်လီၤ. တဘျီဘျီပပလၢၢ်ဘၣ်လၢ ပဘၣ်လဲၤခီဖျိပတၢ်အိၣ်မူတၢ်ကွၢ်ဆၢၣ်မဲာ်လၢအခၣ်သ့ၣ်တဖၣ်အံၤန့ၣ် ပဘၣ်လဲၤခီဖျိဒၣ်ထဲပနီၢ်ကစၢ်တဂၤဧိၤန့ၣ်လီၤ. ဘၣ်ဆၣ်ပဘၣ်သ့ၣ်ညါလၢယွၤအိၣ်ဒီးပှၤ, ယွၤကွၢ်ထွဲပှၤလၢအဒံးဆှံအဖီလာ်တဘိယူၢ်ဃီန့ၣ်လီၤ. လံာ်ထါစံးထီၣ်ပတြၢၤ 121 ပာ်ဖျါထီၣ်ဝဲဒၣ် ကစၢ်ယွၤမ့ၢ်ပှၤလၢအကဟုဘံၣ်ကယာ်ဘၢပှၤ, ဒီးပာ်ဖျါထီၣ်စ့ၢ်ကီး တၢ်လၢအဒုးနၢ်လီၤတံၢ်ပှၤလၢယွၤအတၢ်ကဟုဘံၣ်ကယာ်ဘၢအိၣ်ဝဲတပယူာ်ဃီအဂ့ၢ်န့ၣ်လီၤ. အဃိဒီးလၢမုၢ်တဂီၤညါအံၤ ပကမၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ် ယွၤမ့ၢ်ပှၤလၢအကွၢ်လီၤနၤ, ယွၤမ့ၢ်ပှၤလၢအကွၢ်လီၤနၤ, ဒီးဘၣ်ဃးဒီးတၢ်ဂ့ၢ်အံၤန့ၣ် ပကမၤလိသကိးတၢ်နီၤဖးဒ်လာ်အသိးန့ၣ်လီၤ. တၢ်နီၤဖးတၢတဘီ, ပှၤလၢအကွၢ်လီၤနၤတဂၤန့ၣ် နာ်အီၤလၢလၢပှဲၤပှဲၤတက့ၢ်. ပှၤလၢအကွၢ်လီၤပှၤတဂၤအံၤန့ၣ် မ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးမ့ၢ်ကစၢ်လၢအသ့တၢ်လၢာ်န့ၣ်လီၤ. ပမ့ၢ်ကွၢ်ဖဲ 1 ၡမူၤအ့လး အဆၢဒိၣ် 17 ဒီတဆၢညါန့ၣ် ပကထံၣ်ဘၣ် စီၤဒၤဝံးအဝဲဒုးတၢ်ဒီးပှၤဖလ့ၡသးဖိ စီၤကၤလယါန့ၣ်လီၤ. ဒီးလၢတၢ်ဒုးတဘျီအံၤန့ၣ် အဝဲတကူသသိးဝဲဒၣ်တၢ်ဒုးအကူအသိးဘၣ်, ဒီးတစိာ်စ့ၢ်ကီးတၢ်ဒုးတၢ်ပီးတၢ်လီသ့ၣ်တဖၣ်ဘၣ်. အဝဲစိာ်ဝဲဒၣ်ထဲလီၤနီၢ်ဘျုးဒီးလၢၢ်ဘျ့ဖိယဲၢ်ဖျၢၣ်န့ၣ်လီၤ. အဝဲနာ်ဝဲဒၣ်လၢတၢ်ဒုးတဘျီအံၤန့ၣ် ကစၢ်ယွၤကအိၣ်ဒီးအီၤအဃိဒီး ဖဲလၢ 1 ၡမူၤအ့လး အဆၢဒိၣ် 17 အဆၢဖိ 45 န့ၣ် စီၤဒၤဝံးစံးဝဲဒၣ်, နဟဲဆူယအိၣ်ဒီးနးဒီးဘီဒီးကတီၤလီၤ. မ့မ့ၢ်ယဲဒၣ်အံၤ ယဟဲဆူနအိၣ်လၢ တၢ်သုးမုၢ်ဂီၢ်မုၢ်အကစၢ်လၢနမၤတရီတပါအီၤလီၤ. ပှၤဖလ့ၡသးဖိအနီၢ်ကစၢ်မ့ၢ်ဒိၣ်ထဲလဲၣ်ထဲလဲၣ်ဘၣ်ဆၣ်, မ့ၢ်ဟဲဒီးနးဒီးဘီဒီးကတီၤဘၣ်ဆၣ်, စီၤဒၤဝံးတပျံၤအီၤဘၣ်. စီၤဒၤဝံးသဂၢၢ်ဝဲဒူဒူဃုာ်ဒီးခရံာ်အဃိ, အဝဲမၤနၢၤတၢ်န့ၣ်လီၤ. ပှၤလၢအဆှၢထီၣ်အသးဆူယွၤအအိၣ်, နာ်ယွၤဒီးသန့ၤအသးလၢယွၤတဖၣ်န့ၣ်, ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် မ့ၢ်ပှၤမၤနၢၤတၢ်ဖိန့ၣ်လီၤ. ဒ်န့ၣ်အသိး ပဝဲကိးဂၤပတၢ်အိၣ်မူ, ပမ့ၢ်အိၣ်မူဒ်တၢ်ဘၣ်ယွၤအသး, ဒီးပမ့ၢ်အိၣ်ဒီးတၢ်နာ်အဂၢၢ်အကျၢၤန့ၣ် ပကမၤနၢၤတၢ်လီၤ. ပဝဲပှၤခရံာ်ဖိသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢအစူၢ်က့ၤနာ်က့ၤကစၢ်ခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤအသိး, ပမိၢ်ပၢ်ဖံဖုလၢပျၢၤသ့ၣ်တဖၣ်စ့ၢ်ကီးသိၣ်လိတ့ၢ်ပှၤ လၢပကဘၣ်အိၣ်ဒီးတၢ်နာ်, တၢ်စူၢ်တၢ်နာ်လၢအမူ, ဒီးလံာ်စီဆှံစ့ၢ်ကီးသိၣ်လိပှၤလၢ ပကဘၣ်အိၣ်ဒီးတၢ်စူၢ်ယွၤနာ်ယွၤဂၢၢ်ဂၢၢ်ကျၢၤကျၢၤန့ၣ်လီၤ. တဘျီလၢသဝီတဖျၢၣ်အပူၤန့ၣ် တၢ်တစူၢ်ဘၣ်အဃိဒီး ပှၤလၢအသူၣ်တၢ်သ့ၣ်တဖၣ်န့ၣ် ကဲထီၣ်တၢ်ကီတၢ်ခဲဒိၣ်မးန့ၣ်လီၤ. မူခိၣ်ထံတန့ၢ်အဃိဒီး ထံကျိအထံသ့ၣ်တဖၣ်စ့ၢ်ကီးလီၤသံဝဲ, ဒီးပှၤကညီသ့ၣ်တဖၣ်အဂီၢ်ကဲထီၣ်ဝဲဒၣ်တၢ်ကိၢ်တၢ်ဂီၤန့ၣ်လီၤ. အဃိဒီးဘၣ်တနံၤန့ၣ် သရၣ်သမါဒီးပှၤသးစၢ်သ့ၣ်တဖၣ်န့ၣ် ပာ်ဖှိၣ်လီၤအသးဒီးတၢၣ်ပီၣ်လိာ်အသးဒ်သိးလၢ ကအိၣ်ဒီးတၢ်ဃ့ဘါထုကဖၣ်တၢ်ဒုၣ်တၢ်အီၣ်လၢကစၢ်ယွၤအအိၣ် ဒ်သိးလၢတၢ်ကဟဲဆူအဂီၢ်န့ၣ်လီၤ. တုၤလၢတၢ်သ့ၣ်ဆၢဖးကတီၢ်အမုၢ်နံၤန့ၣ် ဒူဖိသဝီဖိသ့ၣ်တဖၣ်လဲၤဝဲဒၣ်ဆူတၢ်ဘါယွၤသရိာ်အါအါဂီၢ်ဂီၢ် လၢတၢ်မုၢ်လၢ်ဒီးတၢ်နာ်ဖးဒိၣ်အပူၤန့ၣ်လီၤ. ဒီးတၢ်ဘါယွၤကၠိစ့ၢ်ကီး ပှၤကညီပှဲၤဝဲဒၣ်စ့ၢ်ကီးန့ၣ်လီၤ. ဖဲန့ၣ် အဝဲသ့ၣ်ဘါထုကဖၣ် တဆီဘၣ်တဆီဒီးတုၤလၢတဝာ်ဒီး မၤသးလၢကလံၤဖိန့ၣ် ဟဲအူထီၣ်ဝဲဒၣ်တစဲးဘၣ်တစဲး, ဒီးတၢ်အၢၣ်စ့ၢ်ကီးထီၣ်ဝဲဒၣ်အလီၢ်ခံန့ၣ် မူခိၣ်စူၤလီၤဝဲဒၣ်န့ၣ်လီၤ. မ့ၢ်ကစၢ်ယွၤမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်, ကစၢ်ယွၤဒိကနၣ်အဝဲသ့ၣ်တဖၣ်အကလုၢ်, ဒီးအဝဲသ့ၣ်အတၢ်ထုကဖၣ်, အဝဲသ့ၣ်အတၢ်ထုကဖၣ်န့ၣ်မ့ၢ်ဝဲဒၣ်လၢ အဝဲသ့ၣ်အိၣ်ဒီးတၢ်နာ်ကစၢ်ယွၤအဃိန့ၣ်လီၤ. ပမ့ၢ်ကွၢ်ဖဲလံာ်ထါသးဝံၣ် ထါအသီ 105 ခံဆၢတဆၢန့ၣ်တဲဘၣ်ပှၤလၢ ဖဲလၢတၢ်နးတၢ်ဖှီၣ်နုာ်ယကျဲ, ဒီးလၢတၢ်သံအကဆူးယလဲၤ, ကိးမုၢ်နံၤဒဲးယသးဝံၣ်ထီၣ်ယဲ, စံးဝဲပှၤကွၢ်ယၤအိၣ်. ဖဲလၢတၢ်နးတၢ်ဖှီၣ်ကွၢ်ဝဲယၤ, ကွၢ်ယၤဒ်လီၢ်လီၢ်တၢ်မုာ်အခါ, ယဲယတနာ်အီၤအိၣ်တသ့, သ့ၣ်ညါယ့ၣ်ၡူးတၢ်အဲၣ်ယၤန့ၣ်. စီၤဒၤဝံးဒုးတၢ်ဒီးစီၤကၤလယါလၢအမ့ၢ်ပှၤဒိၣ်ဒိၣ်ကိၢ်ကိၢ်, ပှၤလၢအစူၢ်လၢတၢ်ခဲလၢာ်ဘၣ်ဆၣ်, လၢတၢ်နာ်ယွၤအဃိဒီးမၤနၢၤတၢ်အသိးန့ၣ်, တနံၤအံၤ ပဝဲသ့ၣ်တဖၣ်စ့ၢ်ကီး ပဘၣ်ဒုးတၢ်ဒီးပတၢ်ကိၢ်တၢ်ဂီၤ, ပတၢ်ကီတၢ်ခဲ, ပတၢ်ဆူးတၢ်ဆါ, ဒီးပထံကီၢ်တၢ်အိၣ်သး, ဒီးပကအီၣ်ဘၣ်အီဘၣ်သ့ၣ်တဖၣ်အဂီၢ်, ပဘၣ်ဒုးတၢ်ဒ်သိးစီၤဒၤဝံးအသိးန့ၣ်လီၤ. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်, ပသ့ၣ်ညါတ့ၢ်လံလၢကစၢ်ယွၤဆှၢတ့ၢ်လံပှၤ, ကွၢ်လီၤတ့ၢ်လံပှၤ, ဆိၣ်ဂ့ၤတ့ၢ်လံပှၤတုၤလၢဆၢကတီၢ်ခဲအံၤန့ၣ်လီၤ. ဆူညါပတၢ်အိၣ်မူစ့ၢ်ကီး ကစၢ်ယွၤကကွၢ်လီၤ, ကစၢ်လၢအကွၢ်လီၤတ့ၢ်လံပှၤတဂၤအံၤန့ၣ် ပကနာ်အီၤလၢလၢပှဲၤပှဲၤတက့ၢ်. ခီဖျိလၢပနာ်အီၤအဃိဒီး ပကမၤနၢၤဘၣ်သကိးပတၢ်အိၣ်မူအတၢ်ဒုးတဖၣ်လီၤန့ၣ် ပသမၢအလီၢ်တအိၣ်ဘၣ်. တၢ်နီၤဖးခံဘီတဘီမ့ၢ်ဝဲဒၣ် ပှၤလၢအကွၢ်လီၤနၤတဂၤန့ၣ် စံးဘျုးစံးဖှိၣ်စံးထီၣ်ပတြၢၤမံၤတက့ၢ်. ထါစံးထီၣ်ပတြၢၤအံၤ 103 အဆၢဖိ 2 စံးဝဲဒၣ်, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ပှၤကွဲးထါနီၢ်ကစၢ်ဒၣ်ဝဲစံးထီၣ်ပတြၢၤယွၤ, မ့ၢ်လၢအထံၣ်သ့ၣ်ညါယွၤအစုတၢ်ဘၣ်တ့တဖၣ် ကဘၣ်စံးထီၣ်ပတြၢၤအလီၢ်အိၣ်အဃိန့ၣ်လီၤ. ပဝဲလၢအမ့ၢ်ယွၤစုတၢ်ဘၣ်တ့သ့ၣ်တဖၣ်စ့ၢ်ကီး ပကဘၣ်စံးထီၣ်ပတြၢၤကစၢ်ယွၤလၢအမၤဂ့ၤပှၤတဂၤအံၤကိးဆၢကိးကတီၢ်ဒဲးန့ၣ်လီၤ. တၢ်ဆိၣ်ဂ့ၤလၢအဘၣ်ပှၤဆံးဆံးဖိဒၣ်လဲာ် ပတဘၣ်သးပ့ၤနီၣ်စံးဘျုးကစၢ်ယွၤဘၣ်. ပဝဲလၢအမ့ၢ်ပှၤကူပှၤကညီသ့ၣ်တဖၣ် အါဒၣ်တက့ၢ် ပသးပ့ၤနီၣ်တၢ်သ့ ပသးပ့ၤနီၣ်တၢ်ညီအဃိဒီး လံာ်စီဆှံဖိတဆၢအံၤ ဒုးသ့ၣ်နီၣ်ထီၣ်က့ၤပှၤလၢပကပာ်သူၣ်ပာ်သးအဂီၢ်န့ၣ်လီၤ. ပကထံၣ်ဘၣ်စီၤပီလူး အတၢ်ပလၢၢ်ဘၣ်ကစၢ်ယွၤလၢ အဝဲမၤတၢ်တဂၤအံၤ အတၢ်အံးထွဲကွၢ်ထွဲအီၤ, အတၢ်မၤစၢၤအီၤ, ဖဲလၢအဝဲဘၣ်လဲၤခီဖျိသးသမူကလံၤမုၢ်တွၤ တၢ်ဆီၣ်သနံးသ့ၣ်တဖၣ် အခါန့ၣ် အဝဲထံၣ်ဝဲဒၣ်လၢကစၢ်ယွၤအတၢ်မၤဘျုးမၤဖှိၣ်အီၤ တကးဒံးဘၣ်အမဲာ်ညါ အဝဲထံၣ်ဝဲဒၣ်လၢ ပှၤကရံၣ်သူးဖိသ့ၣ်တဖၣ် အတၢ်စံးထီၣ်ပတြၢၤကစၢ်ယွၤစှၤအဃိဒီး အဝဲဒ်အမ့ၢ်ဝဲဒၣ်ယွၤပှၤဃုထၢတဂၤအသိး တဲနၢ်ပၢၢ်ပှၤကရံၣ်သူးဖိသ့ၣ်တဖၣ်လၢ မ့တမ့ၢ်လၢကစၢ်ယွၤအဃိန့ၣ် သုမၤနၢၤတၢ်တသ့ဘၣ်. သုကဘၣ်စံးထီၣ်ပတြၢၤကစၢ်ယွၤ အတၢ်မၤဂ့ၤလၢသုဖီခိၣ်, ဒီးသုကဘၣ်ဂံၢ်ထီၣ်ဒွးထီၣ်တၢ်ဆိၣ်ဂ့ၤလၢသုတၢ်အိၣ်မူပူၤန့ၣ်လီၤ. တၢ်ဒိဖိအိၣ်ဝဲဒၣ်တခါန့ၣ်လီၤ. ဘၣ်မုာ်တဂီၤလၢဝ့ၢ်တဝ့ၢ်န့ၣ် တၢ်ခူၣ်ဝဲဒၣ်တုၤဒၣ်လဲာ်လၢပှၤကနိးဘၣ်မၤပှၤသးန့ၣ်လီၤ. ဖဲပှၤအါဂၤကအူကစွါဝဲဒၣ်လၢတၢ်ခူၣ်အဆၢကတီၢ်န့ၣ် ပှၤတဂၤစံးဝဲဒၣ်, ယဲယစံးထီၣ်ပတြၢၤကစၢ်ယွၤအဘျုးအဖှိၣ်လီၤ. ဖဲန့ၣ်ပှၤအါဂၤကွၢ်အီၤလၢတၢ်ကမၢကမၣ်အခါ အဝဲရူးထီၣ်ဝဲဒၣ် 1 မိၤၡ့အဆၢဒိၣ် 8 အဆၢဖိ 22, ဟီၣ်ခိၣ်အမုၢ်နံၤလၢအအိၣ်ဒံးခဲလၢာ်န့ၣ် ဖှံတၢ်အကတီၢ်အိၣ်, ဒီးကူၣ်တၢ်အကတီၢ်, ဒီးနံၤဒီးနၤတတုၤဘၣ်လီၤ. ဒ်ယွၤအၢၣ်လီၤတၢ်ဒီးပှၤအသိးန့ၣ် ဟ့ၣ်ပှၤတၢ်အကတီၢ်တကတီၢ်ဘၣ်တကတီၢ်အဃိ ပဘၣ်စံးထီၣ်ပတြၢၤယွၤအဘျုးအဖှိၣ်န့ၣ်လီၤ. ပဝဲလၢပအိၣ်ဖဲသ့ၣ်တဖၣ်စ့ၢ်ကီး ပဘၣ်စံးဘျုးယွၤအလီၢ်အိၣ်ဝဲဒၣ်ဒိၣ်မးန့ၣ်လီၤ. ဖဲလၢပဘၣ်မုာ်အခါ ကစၢ်ယွၤဆှၢခီဖျိပှၤတမျိုး, ဒီးဖဲလၢပဘၣ်အိၣ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲတၢ်ပျံၤတၢ်ဖုးအဆၢကတီၢ်ဒၣ်လဲာ် ကစၢ်ယွၤဆှၢခီဖျိပှၤတမျိုးန့ၣ် ပပလၢၢ်ဘၣ် လၢပသးကိးဂၤဒဲးစ့ၢ်ကီးန့ၣ်လီၤ. တကးဒံးဘၣ် ပဘူၣ်သကိးဘါသကိးဘၣ်တၢ်ဒ်လၢသရိာ်စိမိၤအဃိဒီး ပကြၢးစံးဘျုးစံးဖှိၣ်ကစၢ်ယွၤဒိၣ်မးန့ၣ်လီၤ. 1 သ့းစၤလနံအဆၢဒိၣ် 5 အဆၢဖိ 18, 17 စံးဝဲဒၣ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. တၢ်ကတိၤလၢခံ, ဖဲလၢခံကွဲးနီၣ်တၢ်အဆၢဒိၣ် 20 န့ၣ် ပကထံၣ်ဘၣ် ဘၣ်ဃးဒီးစီၤယဟိၤၡဖးဒီးပှၤယူဒၤဖိသ့ၣ်တဖၣ် ဒီတကီၢ်ညါအဂ့ၢ်န့ၣ်လီၤ. လၢပီၣ်လဲၣ်သံအဝၤဘးခီန့ၣ် ပှၤမိၤအၤဖိ, ပှၤအမိၣ်ဖိဒီးပှၤမူနးဖိသ့ၣ်တဖၣ် ပာ်ဖှိၣ်ထီၣ်အသးလၢကဟဲဒုးဝဲဒၣ်ကီၢ်ယူဒၤန့ၣ်လီၤ. ဖဲန့ၣ် ပှၤဟဲစိာ်န့ၢ်ဝဲဒၣ် ယူဒၤအစီၤပၤစီၤယဟိၤၡဖးလၢတၢ်ကစီၣ်, ဒီးဖဲန့ၣ်စီၤပၤန့ၣ် ပျံၤတၢ်ဖုးတၢ်ဒိၣ်မးန့ၣ်လီၤ. ဒီးအဝဲဘါထုကဖၣ်တၢ်, ဒီးဟ့ၣ်လီၤစ့ၢ်ကီးအကလုၢ်လၢ ပှၤယူဒၤဖိခဲလၢာ်ကဘၣ်ဒုးတၢ်အီၣ်ဒီးဘါထုကဖၣ်န့ၣ်လီၤ. ဒီးတကးဒံးဘၣ် အဝဲသ့ၣ်တဖၣ်ပာ်ဖှိၣ်ထီၣ်အသးလၢဝ့ၢ်ယရူၤၡလ့ၣ် လၢတၢ်လုၢ်ဟံၣ်အပူၤဒီးဘါထုကဖၣ်တၢ်, စီၤပၤနီၢ်ကစၢ်ဒၣ်ဝဲန့ၣ် ဆၢထၢၣ်ဝဲဒၣ်လၢကမျၢၢ်အမဲာ်ညါဒီးဘါထုကဖၣ်တၢ်လၢအကလုၢ်ဖးဒိၣ်န့ၣ်လီၤ. အဝဲသ့ၣ်ကိးဂၤဒဲးဘါထုကဖၣ်ဝဲဒီး ခိးကနၣ်ဝဲဒၣ်တၢ်စံးဆၢလၢကစၢ်ယွၤအအိၣ်န့ၣ်လီၤ. ဖဲန့ၣ်ကစၢ်ယွၤအသးလီၤဘၣ်ဝဲဒၣ်လၢစီၤယၤဃစအ့လးအလိၤ ဒ်သိးလၢကဟဲစံးဆၢဝဲဒၣ် တၢ်ထုကဖၣ်အတၢ်စံးဆၢ, ဒီးစံးဝဲဒၣ်လၢ ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, တၢ်ဒုးန့ၣ်သန့ၤထီၣ်အသးလၢယွၤအဖီခိၣ်လီၤ. ခဲမုၢ်ဆ့ၣ်န့ၣ် လဲၤထီၣ်ဒုးတၢ်ဆူတၢ်ဒုးပျီတက့ၢ်. ယွၤကဟ့ၣ်သုတၢ်မၤနၢၤန့ၣ် သုကထံၣ်ဘၣ်လီၤ. ဖဲန့ၣ်စီၤပၤဒီးပှၤယူဒၤဖိသ့ၣ်တဖၣ် သူၣ်ခုသးခုဒီးသကူးလီၤအသးဒီး ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. တကးဘၣ်ပှၤလ့ၤဝံဖိ, ပှၤကဃးဖိဒီးပှၤကိရးအဒူၣ်ထၢတဖၣ် ဂဲၤဆၢထၢၣ်ဒီးစံးထီၣ်ပတြၢၤကစၢ်ယွၤလၢအကလုၢ်ဖးဒိၣ်န့ၣ်လီၤ. အဝဲသ့ၣ်တချုးလဲၤဒံးဆူတၢ်ဒုးဘၣ်န့ၣ် စီၤယဟိၤၡဖးဟ့ၣ်လီၤအကလုၢ်, ပာ်သုတၢ်နာ်လၢယွၤသုကစၢ်အပူၤ, ဒီးစူၢ်က့ၤနာ်က့ၤအဝံတဖၣ်တဲဘၣ်သုလၢသုကမၤနၢၤတၢ်တက့ၢ်. ဒီးစီၤပၤစံးဝဲဒၣ်, ပှၤလၢအသးဝံၣ်တၢ်ဖိတနီၤ ကကူထီၣ်သိးထီၣ်ဝဲဒၣ်ဆ့ကၤလၢအကူသိးဝဲဖဲဘူၣ်စီဆှံအကတီၢ်, ဒီးလဲၤတၢ်လၢသုးမုၢ်အမဲာ်ညါ, ဒီးသးဝံၣ်ထီၣ်တၢ်စံးထီၣ်ပတြၢၤယွၤတက့ၢ်. အတၢ်အဲၣ်မ့ၢ်တၢ်လီၤထူလီၤယိာ်န့ၣ်လီၤ. ဒီးဖဲအဝဲသ့ၣ်စးထီၣ်သးဝံၣ်တၢ်ဒီးစံးထီၣ်ပတြၢၤတၢ်န့ၣ် ကစၢ်ယွၤပာ်လီၤဝဲဒၣ်တၢ်ခိးခါခူသူၣ်တဖၣ်, ဒီးထီဒါဝဲဒၣ်ဒုၣ်ဒါတဖၣ်လၢကဟဲဒုးကီၢ်ယူဒၤန့ၣ်လီၤ. စီၤယဟိၤၡဖးဒီးပှၤယူဒၤသ့ၣ်တဖၣ် လၢတၢ်နာ်ဒီးတၢ်စံးထီၣ်ပတြၢၤယွၤအဃိ, ယွၤမၤတၢ်လီၤလးလၢအဂီၢ်န့ၣ် ထံၣ်ဘၣ်ဝဲဒၣ်တကးဘၣ် တၢ်ဖိတၢ်လံၤ, ဂီၤမုၢ်ဂီၤဖံး, ဒီးတၢ်လၢပှၤသူအီၤသ့အလီၢ်အိၣ်တဖၣ်, တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ထံၣ်ဘၣ်ဝဲဒီးထၢဖှိၣ်ဝဲဒၣ် ယံာ်ဝဲဒၣ်သၢသီဒၣ်လဲာ်န့ၣ်တလၢာ်ဘၣ်. ဒီးလၢလွံၢ်သီတသီန့ၣ် ပာ်ဖှိၣ်က့ၤအသးလၢပှၤကၤအတၢ်တြီပူၤ, ဒီးစံးထီၣ်ပတြၢၤယွၤလၢအမၤတၢ်လၢအဝဲသ့ၣ်အဂီၢ်န့ၣ်လီၤ. မ်ပဝဲကိးဂၤဒဲးစ့ၢ်ကီး ပပၢ်ကစၢ်ယွၤလၢအကွၢ်လီၤပှၤဒီးတမံခ့ဘၣ်ဝဲဘၣ်တဂၤအံၤန့ၣ် ပကနာ်အီၤဂၢၢ်ဂၢၢ်ကျၢၤကျၢၤ, ဒီးဖဲလၢပဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲ, ဟီၣ်ခိၣ်အတၢ်ကွၢ်ဆၢၣ်မဲာ်အကလုာ်ကလုာ်န့ၣ် ပသုတသးဟးဂီၤ, ဒီးပသုတဒ့ဒီလၢပတၢ်နာ်အပူၤတဂ့ၤ. ပကအိၣ်ဂၢၢ်ဆိးကျၢၤ, ဒီးပကထံၣ်ဘၣ်ယွၤအတၢ်မၤဂ့ၤတဖၣ်, ဒီးပကစံးဘျုးစံးဖှိၣ် စံးထီၣ်ပတြၢၤဘၣ်အမံၤစီဆှံ, ဒီးမၤလၤကပီၤဘၣ်အီၤလၢပတၢ်သ့တၢ်လၢ် တၢ်သ့တၢ်ဘၣ်လၢအအိၣ်ဒီးပှၤတဖၣ် လၢခါဆူညါပတၢ်အိၣ်မူပူၤတက့ၢ်. ယွၤမ့ၢ်ပှၤလၢအကွၢ်လီၤနၤလီၤ. မ်ကစၢ်ယွၤကဆိၣ်ဂ့ၤဘၣ်အကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဂၤဒဲးတက့ၢ်. တၢ်ဘျုး. တဂၤ, ဒီးတၢ်ဘျၣ်တဂၤအံၤန့ၣ် အဝဲဒၣ်န့ၣ် တုၤလၢအသးပှၢ်အထံး, တုၤလၢအဖိအိၣ်လံၤအိၣ်ထံး, အဝဲမ့ၢ်တၢ်ဘျၣ်မၤမတၤမၤတသ့ၣ်ညါ ဖုတၢ်ဖျဲး, အဝဲဒၣ်မ့ၢ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့, လီၤတံၢ်လီၤဆဲး, မတၤမၤတသ့ၣ်ညါလၢတၢ်ဘျၣ် တနံၤန့ၣ် ဖဲအဖိခွါန့ၣ်ဒိၣ်ထီၣ်ဝဲဒၣ်, ဒီးအဝဲဒၣ်ကိးအဖိခွါလၢပှၢ်ပူၤတဲ အပၢ်ကဟ့ၣ်တ့ၢ်နၤ အပၢ်တၢ်ကူၣ်ဘၣ်ကူၣ်သ့, အဖိခွါနာ်က့တသ့ၣ်ညါတၢ်နီတမံၤလဲၣ်. နာ်က့အဖိခွါန့ၣ် ကိးမုၢ်နံၤဒဲး အဝဲဒၣ်လဲၤပိာ်ဝဲဒၣ်အတံၤသကိးသ့ၣ်တဖၣ်အခံ, ဒီးလဲၤထီၣ်ဝဲဒၣ် Sunday school ကိးမုၢ်နံၤလီၤ. ဖဲန့ၣ်အပၢ်န့ၣ် လဲၤတုၤဝဲဒၣ်လၢဟါခီလီၤ ပှၤဟဲက့ၤဝဲဒၣ်လၢစ့ၣ်ဧိၤပှဲၤဧိၤ, လၢတၢ်သူတၢ်သၣ်လီၤဘျီန့ၣ်, အဝဲဒၣ်တဲဖိခွါ, အပၢ်န့ၣ် မ့ၢ်ပှၤဃုတၢ်စဲးနီတဂၤလီၤ. အဃိဖိခွါ, တၢ်ပၢ်ကဟ့ၣ်တ့ၢ်နၤ တၢ်ကူၣ်သ့ကူၣ်ဘၣ်သ့ၣ်တဖၣ်အံၤ, တချုးလၢနဟုၣ်တၢ်န့ၣ် တၢ်, နဘၣ်ပာ်သူၣ်ပာ်သး ပတ်ဝန်းကျင် လီၤ. နဘၣ်ကွၢ်, နဘၣ်ကနၣ်, ဆၢကတီၢ်ဒ်ဆၢကတီၢ်ပှၤက့ၤလၢာ်လံ. အဃိန့ၣ် ကနၣ်ကွၢ်ဒံး တဘၣ်ခူဒံးဟုၣ်ဒံးတၢ်ဒံး. ဒီးတၢ်တခါန့ၣ် ကွၢ်ဆိတၢ်လၢမဲာ်ညါ, နမ့ၢ်တထံၣ်ပှၤနီတဂၤလၢာ်ဒံးန့ၣ် တဘၣ်ခူဒံးတဂ့ၤ, တဘၣ်ဟုၣ်ဒံးတဂ့ၤ, ကွၢ်ကဒီးဆူတၢ်ခိၣ်ဃၢၤသ့ၣ်တဖၣ်, ဒီးလၢခံကွၢ်လၢလီၢ်ခံ, နမ့ၢ်တထံၣ်ပှၤနီတဂၤ တၢ်မ့ၢ်တသီၣ်လၢၤဘၣ် တၢ်မ့ၢ်ဘှ့ၣ်လံန့ၣ်, နစးထီၣ်ခူၣ်, နစးထီၣ်ဟုၣ်ပှၤအလူၤ ခ့တခါအံၤ အလူၤနခူၣ်သ့ဟုၣ်သ့လံ. ဒ်န့ၣ်အပၢ်တဲ ဖိခွါ နတိၢ်နီၣ်သးကစီဒီး, အပၢ်တဲ အဖိခွါတဲ ယတိၢ်ပၢ် နာ်က့ ပထီၣ်ဝဲဒၣ် Sunday school ခါန့ၣ် သရၣ်မုၣ်တဲဝဲဒၣ် ယွၤမ့ၢ်ပှၤလၢအကွၢ်လီၤနၤလီၤ. အဃိအပၢ် နကွၢ်လီၤလၢမူခိၣ်ဝံၤလံဧါ, ကစၢ်ယွၤအကွၢ်လီၤနၤလီၤ. စးထီၣ်ဖဲန့ၣ် အပၢ်သ့ၣ်ညါဝဲဒၣ် အီ, ယမ့မ့ၢ်ပှၤလၢဟုၣ်တၢ်ဖျဲးထဲလဲၣ်ထဲလဲၣ်တဂၤ, မ့မ့ၢ်လၢကစၢ်ယွၤအမဲာ်ညါဒုး, ယအိၣ်ဒီတဒၢသးတသ့ဘၣ်, အဝဲကွၢ်လီၤပှၤန့ၣ်လီၤ. အဃိန့ၣ် God is watching you. ကွၢ်လီၤနၤန့ၣ်လီၤ. နအိၣ်လၢအမဲာ်ညါဒ်လဲၣ်, နအိၣ်လၢပှၤအမဲာ်ညါဒ်လဲၣ်, နအိၣ်လၢပှၤအလီၢ်ခံ, ဘၣ်ဆၣ်လၢယွၤအမဲာ်ညါဒ်လဲၣ်န့ၣ် တနံၤအံၤကစၢ်ကဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. အဃိန့ၣ် ပစံးဘျုးသရၣ်မုၣ်လ့ဝါစကံ ဃုာ်ဒီးတနံၤအံၤလၢဒိၣ်ခရံာ်တၢ်အိၣ်ဖှိၣ် လၢတၢ်မၤသကိးတၢ်န့ၣ်လီၤ. တနံၤအံၤပသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပအိၣ်ဒီးညၣ်စိအဖု အဝဲဒၣ်ထီၣ်တၢ်ဆါဟံၣ် ကိးဒံကိးတဘၣ်, အမံၤဒ်ယဲနာ်က့ယကိးတဘၣ်ကီးဘၣ်, သးဒ်ပှၤအံၤတဲဝဲဒၣ် မျီဒ်န့ၣ်လီၤ. အဃိပသ့ၣ်နီၣ်ဘါထုကဖၣ်လၢအဖုအဂီၢ်, ဒီးတဂီၤညါအံၤအညါတဘိ ဝဲဒၣ်ကပာ်သူၣ်ပာ်သးလၢတၢ်ထုကဖၣ် လၢတၢ်ဃ့သကွံာ်ညါသ့ၣ်တဖၣ်အဂီၢ်လီၤ. ဂီၤခီ 7 နၣ်ရံၣ် morning devotion အိၣ်ဒီးပဝဲၢ်ခွါခိၣ်သ့စၢး လၢမ့ၢ်ဒၣ် ပနီၢ်နီၢ်ဖိအပၢ် အဝဲဒၣ် ကအုၣ်အသးလၢတၢ်လဲၤခီဖျိလၢယွၤမၤတၢ်လၢအဝဲဒၣ်အဂီၢ်န့ၣ်လီၤ. မုၢ်ဆါခီ နၣ်ရံၣ် 10 တၢ်ဘူၣ်တၢ်ဘါ ပအိၣ်ဒီးသရၣ်မုၣ်မုၢ်ဒါလၢက့ၤခီဟ့ၣ်နီၤပှၤလၢကစၢ်ကထါ ပသ့ၣ်နီၣ်ဘါထုကဖၣ်စ့ၢ်ကီး, ဟါခီဆံးအံၤ ပအိၣ်စ့ၢ်ကီးခရံာ်ပိာ်မုၣ်ကရၢ သရၣ်မုၣ်တဂၤလၢကဟဲအိၣ်သကိးသးစၢ်သ့ၣ်တဖၣ်, တကးဒံးဘၣ်တနွံညါအံၤပၢ် တၢ်မၤလိလံာ်စီဆှံကဘၣ်ဒၣ်လၢပတံၤသၣ်ဒံအဟံၣ်, သ့ၣ်နီၣ်ဘါထုကဖၣ်ဆိလၢတၢ်ဂ့ၢ်သ့ၣ်တဖၣ်အံၤ, မုၢ်ခံနံၤ ပအိၣ်ဒီး တၢ်တ့တၢ်ဖျီလၢပုၢ်ဒ့စီလး, ပုၢ်ဒ့ခွါစီလး, အအိၣ်လၢယံာ်စ့ၢ်ကီးတဘၣ်, ဒီးပုၢ်ဒ့မုၣ်လၢမ့ၢ်ဒၣ် အ့ဖြ့ၣ်ဖီသ့ၣ်တဖၣ် အဝဲသ့ၣ်ကဒိးတ့ဒိးဖျီသး ပသ့ၣ်နီၣ်ဘါထုကဖၣ်ဆိစ့ၢ်ကီး, ဒီးပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ်, ပဝဲခံ ပကွဲးကိးဂၤဒဲးလီၤ. တဂီၤညါဒ်ကိးညါလီၤမီတစဲး မနၤကယကွၢ်ပှၤဖိသၣ်သ့ၣ်တဖၣ်မ့ၢ် ကပာ်သးပှၢ်သ့ၣ်တဖၣ်မ့ၢ် တၢ်ကိၢ်သဝံကိၢ်သဝါ ခီဖျိလၢအပူၤလၢဖၠးအဃိန့ၣ်, သ့ၣ်နီၣ်ဘါထုကဖၣ် ပဒီပုၢ်ဝဲၢ်လၢကဟဲဘူၣ်ဟဲဘါယွၤသ့ၣ်တဖၣ်, မုၢ်ဆါခီ ဘၣ်ဟဲ, အဃိန့ၣ် ဘါထုကဖၣ်လၢ ပဒီပုၢ်ဝဲၢ်လၢဟဲဘူၣ်ဟဲဘါယွၤကိးဒ်နီၢ်ဂၤဒဲး, အခဲအံၤပနၢ်ဟူဘၣ်လၢ heart stroke ပှၤဟ့ၣ်ပလီၢ်တဘျီဝံၤတဘျီလီၤ. ပှၤတဂၤဒီဒီဒီသိလ့ၣ်န့ၣ်, အတၢ်ဘူးကတုၤလၢဟံၣ်အိၣ်တ့ၢ်မံးနံး 20 ဃၣ်ဃၣ်န့ၣ် အဝဲဒၣ်တၢ်ဘှံးသး, ဒီးပှၤလဲၤထိၣ်ကွၢ်န့ၢ်ဝဲဒၣ် နှလုံးခုန်နှုန်း န့ၣ် အိၣ်ဒၣ် 60 လီၤ. ဒီးတဲဒၣ် ဒိယၤ တၢ်ဆါဟံၣ်တခါခါ, မ့တမ့ၢ် ဆှၢလၢတၢ်ဆါဟံၣ်အဘူးတဖျၢၣ်ဖျၢၣ်, ဖဲန့ၣ်ဘျီန့ၣ် ပှၤလဲၤဆှၢလၢတၢ်ဆါဟံၣ်အဘူးတဖျၢၣ် ကသံၣ်သရၣ်မုၣ်တဲ နတၢ်ဘၣ်, နစံၣ်လီၤဆိကိးညါ, နမ့ၢ်တစံၣ်လီၤဆိမး န oxygen ကလီၤတုၤလၢ 40 ပမၤတဘၣ်ဘၣ်. အဃိန့ၣ် ဟ့ၣ်ပလီၢ်ဝဲဒၣ် တၢ်ကိၢ်ဆၢကတီၢ်ဒ်န့ၣ် သုမ့ၢ်ဟးန့ၣ်ဟးစိာ်ဒၣ်ယံာ်သးဘူး, ဒီးတၢ်ဆါဟံၣ်သ့ၣ်တဖၣ်ကီ. အဃိန့ၣ် တ တၢ်ကိၢ်ပှၤကဲထီၣ် heart stroke အါတက့ၢ် အဃိပသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဆၢကတီၢ်ဒုး တၢ်တၢ်ဒီးပှၤလီၤ. အဃိပဝဲသ့ၣ်တဖၣ်စ့ၢ်ကီး ဘါထုကဖၣ်စ့ၢ်ကီးလၢတၢ်ဂ့ၢ်သ့ၣ်တဖၣ်အံၤ so Monday ပကစးထီၣ်က့ၤ ပတၢ်မၢလီၤလီၤ မ့မ့ၢ်ထံ project ဒ်ကစၢ်အဘျုးအဖှိၣ် ဝံၤဝဲဒၣ်အဂ့ၤဂ့ၤဘၣ်ဘၣ်လံ လၢကစၢ်အဘျုးအဖှိၣ်လီၤ. တမ့ၢ်လၢ project ဘၣ်န့ၣ် အဝဲဒၣ်ဒုးအိၣ်ဒၣ်ကစၢ်ယွၤအတၢ်ဆိၣ်ဂ့ၤသဲသဲလီၤ. အခဲအံၤ ပထံၣ်ဘၣ်ဝဲဒၣ်လၢထံပူၤတပူၤ ထံထီၣ်ဝဲဒၣ်ဂ့ၤဂ့ၤကလဲာ် ဒီးပှၤလၢအိၣ်ခိးဃၢၤဖဲန့ၣ်တဖၣ်ဒ်တနံၤအံၤ ဆိကမိၣ် ပှၤလၢအသုးသ့ၣ်တဖၣ်ဒ်ကမ့ၢ်ပှၤလၢအသးခုဘၣ်ကတၢၢ်လီၤ. ဒီးဒိၣ်ကတၢၢ်ဒ်ပစံးဘျုးဘၣ် ပှၤလၢအမၤသကိးတၢ်ကိးဂၤဒဲးစ့ၢ်ကီးလီၤ. Monday န့ၣ် ပကစးထီၣ်ဝဲဒၣ် ပတၢ်မၢလီၤ ပကလဲၤကးဝဲဒၣ်ကရၢၢ်ဖိ လဲၣ် ပသရၣ်မုၣ်ကဟဲလၢကဟဲဟ့ၣ်ထဲသိၣ်လိတၢ်လၢခးတၢ်န့ၣ် အဝဲဒၣ်ကဟဲအိၣ်ဆိးဝဲဒၣ် အဃိ ပဆိကမိၣ်ပကလဲၤဘှီဒီးကိးနံၤအဟံၣ်လၢဝၣ်ဖိအဆိလီၤ. ဒီးတကးဒံးဘၣ် ပကဘၣ်သူၣ်ထီၣ်ဝဲဒၣ် တၢ်န့ၣ်မုၢ်စိၤ လၢမ့ၢ်ဒၣ်တီဘျီကၠိအဃိန့ၣ် ဆိ Monday ပစး ပကဟူးဂဲၤလၢဘၣ်ဃးတၢ်မၢလီၤလၢမ့ၢ်အူယံၤဒီးအဂီၢ်စ့ၢ်ကီးန့ၣ်လီၤ. အဃိသ့ၣ်နီၣ်ဘါထုကဖၣ်စ့ၢ်ကီး ဟီၣ်ခိၣ်ပှ့ၤဖဲအိၣ်ဒံးတဝးဒံး အဃိမၤကဖုသးပှၢ်တဂၤဟဲဘါမီၢ်ယွၤန့ၣ် နာ်က့ ယတနိးစၢ်ယိာ်လၢဖးယံာ်ကံအဂ့ၢ်လဲၣ် ယဟ့ၣ်ဟီၣ်ခိၣ်ပှ့ၤတဝံၤတဝးဒံးအဃိသတး အဃိန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်သ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်တက့ၢ်. သူၣ်က့သးပှၢ်အဂီၢ် ပှၤလၢထံၣ်န့ၢ်နံၤအိၣ်ဖျဲၣ်ဆၢက့ၤ ဒီးဒူၣ်ဖိထၢဖိလၢထံၣ်န့ၢ်တၢ်စံးဘျုးစံးဖှိၣ်သ့ၣ်တဖၣ် သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ အဝဲသ့ၣ်တဖၣ်ကိးဒ်နီၢ်ဂၤဒဲး ဒီးပမ့ၢ်ကွၢ်ထံကီၢ်တၢ်အိၣ်သးက့ၤ တၢ်ဒုးတၢ်ယၤသ့ၣ်တဖၣ် ညါတဖိသ့ၣ်ညါခဲလၢာ်ခဲဆ့လီၤ. သ့ၣ်နီၣ်ဘါထုကဖၣ် ဒီးသုတမ့ၢ်ထဲညါတဖိဘါတဂ့ၤ တဂၤတဂ့ၤ ပဝဲသ့ၣ်တဖၣ် ပကပာ်ဖှိၣ်သကိးသးတဖျၢၣ်ဃီ ဒီးဘါထုကဖၣ်သကိး လၢတၢ်ဆှၢထီၣ်ဝဲဒၣ်တၢ်နာ်တမံၤဃီ ဃုာ်ဒီးပညါသရၣ်မုၣ်အံၤန့ၣ်တက့ၢ်. ပကရူၢ်ဝဲဒၣ် ပဂီၤထၢၣ်သၢ motto လၢအမ့ၢ်ဒၣ် ခံကွဲးနီၣ်တၢ်အခိၣ် 7 အဆၢဖိ 14 ဝံၤဒီး ပဝဲသ့ၣ်တဖၣ်ပကသးဝံၣ်ဝဲဒၣ် တၢ်ထုကဖၣ်တၢ်သးဝံၣ်ဒီး ညါတဖိကဆှၢပှၤလၢတၢ်ထုကဖၣ်လီၤ. ခံကွဲးနီၣ်တၢ်အခိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒ်တီလီၤယၤ လၢယွၤမဲာ်ညါ မၤဖျါ ကယဲၢ်သးလီၤ. တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် ပဃ့ဘါထုကဖၣ်သကိးလၢသးတဖျၢၣ်ဃီ, ပပၢ်အိၣ်လၢမူခိၣ်လၢအသ့ၣ်ညါပသူၣ်ပသးသ့ၣ်တဖၣ်ခဲလၢာ်, တၢ်မၤအသးဒီးပှၤဒ်လဲၣ်န့ၣ်လၢအသ့ၣ်ညါဝဲ, ဒီးကတဲာ်ကတီၤဃာ်တၢ်ဆိၣ်ဂ့ၤလၢပဂီၢ်တဂၤဧၢ, ပဟဲဃီၤဆူနခီၣ်ထံးမဲာ်ညါ ဒ်ပမ့ၢ်တၢ်အသိးလီၤ. ပပာ်ဖှိၣ်ထီၣ်ပသးအါဒံအါဂၤ လၢတၢ်လီၢ်အါပူၤအါတီၤ, ထံကီၢ်အါဘ့ၣ်, ပပာ်ဖှိၣ်ထီၣ်ပသးလၢသးတဖျၢၣ်ဃီ လၢတၢ်ဆီၣ်လီၤသး, ဒီးပအဲၣ်ဒိးဃ့ကညးတၢ်, ပအဲၣ်ဒိးစံးဘျုးက့ၤကစၢ်လၢအမၤဂ့ၤပှၤသ့ၣ်တဖၣ် လၢတၢ်ဂ့ၢ်တၢ်ကျိၤအိၣ်ဝဲဒၣ်အါမးန့ၣ်လီၤ. တၢ်ဘျုးဒိၣ်မးလၢကစၢ်ပာ်မူပှၤအဃိသတးဒီး ပဟဲဃီၤဘၣ်ဆူကစၢ်အခီၣ်ထံးမဲာ်ညါ ပှဲၤဒီးတၢ်သးခုတကးဒံးဘၣ် ပအိၣ်ဒီးတၢ်အခွဲးအယာ်လၢပကစံးဘျုးဘၣ်ကစၢ် လၢတၢ်ဘျုးအဃိသတးဒီးတၢ်ဘျုးဒိၣ်မးလီၤ. လၢန့ၣ်အမဲာ်ညါ ပအိၣ်ဒီးတၢ်အခွဲးတၢ်ယာ်လၢ ပကဃ့ပျၢ်ဘၣ်ဒံးပတၢ်ဂံၢ်စၢ်ဘါစၢ်တၢ်သရူးကမၣ်သ့ၣ်တဖၣ်အဃိသတးဒီး တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢတၢ်ခဲလၢာ်အဃိလီၤ. မ်နမံၤဘၣ်တၢ်စံးထီၣ်ပတြၢၤအီၤ, မၤလၤကပီၤအီၤ, ပာ်စီဆှံအီၤ အစိၤစိၤအဃၣ်ဃၣ်န့ၣ်တက့ၢ်. ပစံးဘျုးကစၢ်သးဘိဒိၣ်မးလၢပအိၣ်ဒီးတၢ်ခွဲးတၢ်ယာ်လၢ ပဘူၣ်ထီၣ်ဘါထီၣ်ကစၢ်လၢတၢ်သဘျ့အဃိလီၤ. ဆၢကတီၢ်ကီခဲ ပှၤအါဒံအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ, ဘၣ်သုးလီၢ်သုးကျဲ, ဘၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုးအဆၢကတီၢ်, ပဝဲသ့ၣ်ပအိၣ်လၢလီၢ်ကဝီၤဖဲအံၤ, ပဘၣ်ဘျုးဘၣ်ဖှိၣ်ဒိၣ်မး, ပအိၣ်ဘၣ်ဂ့ၤဂ့ၤ, ပအီၣ်ဘၣ်ဂ့ၤဂ့ၤတကးဒံးဘၣ် ပအိၣ်ဒီးတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ကစၢ်ယွၤ, ပှဲၤဒီးတၢ်သဘျ့လၢကစၢ်အသရိာ်စိမိတဖျၢၣ်အံၤအပူၤ အဃိသတးဒီးတၢ်ဘျုးဒိၣ်မးလီၤ. ဒီးပစံးဘျုးကစၢ်လၢပပာ်ဖှိၣ်ထီၣ်ပသးလၢသရိာ်စိမိအပူၤအါဒံအါဂၤတကးဘၣ်, လၢထံလီၢ်ကီၢ်ပူၤ, လၢတၢ်လီၢ်အါပူၤအါတီၤ, လီၤဘူးလီၤယံၤ, ပအိၣ်ဒီးခိၣ်နၢ်သရၣ်သမါ, တံၤသကိးသ့ၣ်တဖၣ်, ပုၢ်ဝဲၢ်သ့ၣ်တဖၣ်လၢပာ်ဖှိၣ်သကိးသးဒီးပှၤ, ဒီးတကးဒံးဘၣ်လၢထံဂၤကီၢ်ဂၤသ့ၣ်တဖၣ်စ့ၢ်ကီး ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ, ဒီပုၢ်ဒီဝဲၢ်သ့ၣ်တဖၣ်လၢပာ်ဖှိၣ်သးဒီးပှၤဒီး ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်ခဲအံၤအဃိ, တၢ်ဘျုးဒိၣ်မးလီၤပၢ်ယွၤဧၢ. ပဆၢဂ့ၤဆၢဝါ မိၢ်ပၢ်သရၣ်သမါ, ပုၢ်ဝဲၢ်ဒီပုၢ်ဒီဝဲၢ် ဖိဒံဖိသၣ် ဖိလံၤသ့ၣ်တဖၣ် ကိးဒံကိးဂၤဒဲး လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, အဝဲသ့ၣ်ကဘၣ်ဘျုးဘၣ်ဖှိၣ်ခီဖျိလၢ အဲၣ်ကစၢ်ဒီးသုဘူၣ်အသးလၢကစၢ် တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့ဒီး လၢသးတဖျၢၣ်ဃီ ပဟဲဃီၤဆူကစၢ်ခီၣ်ထံးမဲာ်ညါ ပအိၣ်ဒီးတၢ်ခွဲးတၢ်ယာ်လၢ ပကိးထီၣ်ဘၣ်ဒံး ပပၢ်ကစၢ်ယွၤအဃိသတးဒီးတၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ဒီးဆိၣ်ဂ့ၤဘၣ်ပဝဲသ့ၣ်လၢသရိာ်စိမိအပူၤသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပှၤတနီၤနီၤဒုး မ့ၢ်လၢတၢ်ဆၢကတီၢ်တၢ်အိၣ်သးအဃိဒီးဟဲတသ့ဘၣ်, တနီၤနီၤဒုးမ့ၢ်လၢတၢ်ကိၢ်တၢ်ဂီၤအဃိ ဟဲတသ့ဘၣ်, တနီၤနီၤဒုးကမ့ၢ်လၢတၢ်ကၢၣ်တၢ်ကျူအဃိသတးဒီးဟဲတသ့ဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်စီဆှံယွၤဧၢ, ပမ့ၢ်နဖိနလံၤသ့ၣ်တဖၣ်ကိးဂၤဒဲးလီၤ. ပှၤလၢဆၢဟဲဒီးဟဲတတုၤသ့ၣ်တဖၣ်စ့ၢ်ကီး ဆိၣ်ဂ့ၤအဝဲသ့ၣ်, ပှၤလၢ တၢ်ကၢၣ်တၢ်ကျူအဃိသတးဒီး ဟဲတဟဲတုၤသ့ၣ်တဖၣ်စ့ၢ်ကီး ဆိၣ်ဂ့ၤအဝဲသ့ၣ်, ထိၣ်ဟူးထိၣ်ဂဲၤအဝဲသ့ၣ်, ဆၢကတီၢ်မုၢ်နံၤမုၢ်သီလၢကဟဲန့ၣ် ကမ့ၢ်ပှၤသ့ၣ်တဖၣ်လၢသုဘူၣ်သးဒီးကစၢ်သးဘိ လီၤတံၢ်လီၤဆဲးကသ့အဂီၢ်န့ၣ် ပၢ်စီဆှံယွၤဧၢ, ပဆှၢထီၣ်အဝဲသ့ၣ်ကိးဒံကိးဂၤဒဲးလၢကစၢ်ခီၣ်ထံးမဲာ်ညါဒီးမ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. တဂီၤညါအံၤ ပစံးဘျုးကစၢ်ဒိၣ်မးလၢ ကစၢ်ကတိၤတၢ်ဒီးပှၤခီဖျိကစၢ်အဖိမုၣ် ဒီးမ့ၢ်ပှၤသးစၢ်လီၤ. ဘၣ်ဆၣ်သနာ်က့ဒီးကစၢ်သူအီၤ ကတိၤတၢ်ခီဖျိ, နကတိၤတၢ်ခီဖျိအီၤ ဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်မ့ၢ်ပှၤလၢအကွၢ်လီၤပှၤထီဘိလီၤ. မ့ၢ်စဲဃဲးလီၤ. မ့တမ့ၢ်လၢကစၢ်န့ၣ် ပအိၣ်မူတသ့ဘၣ်. မ့တမ့ၢ်လၢကစၢ်န့ၣ် ပဖံးမၤလဲၤက့ၤ ပထံၣ်တၢ် ပကတိၤတၢ် ပဟးတသ့ဘၣ် က့ၤတသ့ဘၣ်. တၢ်ဝဲန့ၣ်မ့ၢ်ဒၣ်တၢ်မ့ၢ်တၢ်တီလီၤ. အဃိသတးဒီးကစၢ်ဧၢ, တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်ကစၢ်အဖိမုၣ်လၢအတၢ်အိၣ်မူဆူညါ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးသူအီၤလၢကစၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအါထီၣ်လၢမုၢ်နံၤမုၢ်သီဆူညါစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ကယဲၢ်ပှၤလၢ ဘၣ်ဃးဒီးအီၤသ့ၣ်တဖၣ် မိၢ်ပၢ်ပုၢ်ဝဲၢ် သရၣ်သမါ တံၤသကိးသ့ၣ်တဖၣ်ခဲလၢာ်ခဲဆ့ ကိးဒံကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢ ဘၣ်ဘျုးဘၣ်ဖှိၣ်လၢကစၢ်သးဘိ, ပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဒီးကသးခုလၢကစၢ်အပူၤထီဘိတဘိယူၢ်ဃီကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ကိးနွံဒဲး ဝ့ၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ် သရၣ်သမါသ့ၣ်တဖၣ် ခိၣ်နၢ်သ့ၣ်တဖၣ် မၤသကိးတၢ်ဒီးပဝဲသ့ၣ်လၢ ဒီးဖရဲအဆၢကတီၢ်ဒ်အံၤလီၤ. အဝဲသ့ၣ်တၢ်အိၣ်သးန့ၣ် ကီခဲကစီဒီလီၤ. ဘၣ်ဆၣ်သနာ်က့ဒီးတမ့ၢ်ပှၤသ့ၣ်တဖၣ်လၢ တ့ၢ်စၢ်လီၤအဂံၢ်အဘါလၢကစၢ်အပူၤနီတစဲးဘၣ်. အဝဲသ့ၣ်မူလၢကစၢ်အတၢ်သးခုကစီၣ်တၢ်ဖံးတၢ်မၤ, မူလၢကစၢ်အဂံၢ်အဘါ, လဲၤတၢ်လၢကစၢ်အဂံၢ်အဘါလီၤ. ဒ်ကစၢ်ကဟုကယာ်အဝဲသ့ၣ်, ကဟုကယာ်တ့ၢ်အဝဲသ့ၣ်အသိးန့ၣ် မုၢ်နံၤမုၢ်သီဆူညါန့ၣ် ပနာ်ဒီးပသ့ၣ်ညါလၢကစၢ်အိၣ်ဒီးအဝဲသ့ၣ်အဃိသတးဒီး အဝဲသ့ၣ်ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ကီတၢ်ခဲ တၢ်ဃံးတၢ်စ့ၤ တၢ်လုၢ်ဒိၣ်ပှ့ၤဆါဘၣ်ဆၣ်သနာ်က့ ပနာ်ဒီးပသ့ၣ်ညါလၢ ကစၢ်ကလုၢ်အီၣ်အဝဲသ့ၣ်လၢနီၢ်ခိနီၢ်သးလၢအပှဲၤလီၤ. အဃိသတးဒီး တၢ်ဘျုးဒိၣ်မးလီၤ ကစၢ်သးဘိယွၤဧၢ, ဆၢကတီၢ်ခဲအံၤ ပအိၣ်ဒီးတၢ်စံးဘျုးကစၢ်သ့ၣ်တဖၣ် ကစၢ်န့ၣ်လီၤ. ဘၣ်မနုၤလဲၣ် ပအိၣ်ဘၣ်လၢခရံာ်တၢ်အိၣ်ဖှိၣ်တဖုအံၤ, တၢ်အိၣ်ဖှိၣ်တဖှိၣ်အံၤ မ့ၢ်ခရံာ်တၢ်အိၣ်ဖှိၣ်လၢအမူထီၣ်ဂဲၤထီၣ်ဝဲဒိၣ်မး, အဃိသတးဒီးပသးခု, ဒီးလၢခရံာ်တၢ်အိၣ်ဖှိၣ်အပူၤ ပအိၣ်ဒီးပှၤကွၢ်သိလၢအဂ့ၤ, ပအိၣ်ဒီးသရၣ်သးစၢ်လၢအဂ့ၤ, ပအိၣ်ဒီးပသရၣ်မုၣ်လၢဆှၢပှၤဂီၢ်မုၢ်လၢတၢ်ဒ့တၢ်အူ, ပအိၣ်ဒီးပဖိမုၣ်လၢ မၤတၢ်လၢ ကွၢ်တၢ်ကွၢ်ထဲစဲးဖီကဟၣ်လၢတၢ်ရၤလီၤကစၢ်အကလုၢ်ကထါသ့ၣ်တဖၣ်, ဒ်သိးပှၤလၢလီၢ်ယံၤသ့ၣ်တဖၣ်လၢ ထံလီၢ်ကီၢ်ပူၤမ့ၢ်ဂ့ၤ, ထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ကနၢ်ဟူဘၣ်ဝဲရှဲရှဲ, ဒီးကအံးထွဲကွၢ်ထွဲစဲးဖီကဟၣ်သ့ၣ်တဖၣ်, တကးဒံးဘၣ် ပဖိမုၣ်သ့ၣ်တဖၣ်လၢအိၣ်ဒီးဟ့ၣ်လီၤဆၢကတီၢ်လၢတၢ်ဒိတၢ်ဂီၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပှၤကမျၢၢ်သ့ၣ်တဖၣ်လၢဟဲသုးဘူးသး ဒီးစံးထီၣ်ပတြၢၤမၤလၤကပီၤကစၢ်ယွၤလၢတၢ်သူၣ်ဝံၣ်သးဆၢအဃိ ပစံးဘျုးကစၢ်သးဘိဒိၣ်မးန့ၣ်လီၤ. ပသရၣ်ဒိၣ်အနီၢ်ကစၢ်ဒၣ်ဝဲဒ်အမ့ၢ် ပှၤကွၢ်သိလၢအိၣ်ဒီးမူဒါလၢကစၢ်ဟ့ၣ်အီၤ လၢကအံးထွဲကွၢ်ထွဲခရံာ်တၢ်အိၣ်ဖှိၣ်သိတဖုအံၤအသိးဒီး အဝဲမၤဝဲလၢာ်သးလီၤ. မ့ၢ်ပှၤသးစၢ်လီၤ. ဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢပာ်စီဆှံသး ဒီးမၤတၢ်လၢကစၢ်ဘီမုၢ်ဂီၢ်မျးကယၤပှဲၤပှဲၤအဃိသတးဒီး ပၢ်စီဆှံယွၤဧၢ, ပစံးဘျုးကစၢ်သးဘိဒိၣ်မးလၢ ဟ့ၣ်ပှၤ ပှၤကွၢ်သိလုၢ်ဒိၣ်ပှ့ၤဒိၣ်ဒ်အံၤလီၤ. ဒီးထီဘိထီဘိပသ့ၣ်ညါဘၣ်လၢ ကစၢ်ကတိၤတၢ်ဒီးအီၤ, ကစၢ်ဒုးနၢ်ဟူအီၤ, ကယဲၢ်တၢ်လၢတၢ်ဘၣ်ကစၢ်အသး, ကယဲၢ်တၢ်လၢကစၢ်အဲၣ်ဒိးသ့ၣ်တဖၣ်အဃိသတးဒီး အဝဲမၤဝဲ, အဝဲလဲၤဝဲ, အဝဲကူၣ်ထီၣ်ဖးလီၤဝဲ တၢ်သ့ၣ်တဖၣ်ခဲလၢာ်န့ၣ် မ့ၢ်ဒၣ်တၢ်မၤလၤကပီၤကစၢ်သးဘိလီၤ. ဒီးကဲထီၣ်လိၣ်တၢ်ထီၣ်တၢ်ခဲလၢာ်ခဲဆ့ ခီဖျိကစၢ်အဂံၢ်အဘါ ကစၢ်အတၢ်ဆိၣ်ဂ့ၤအဃိသတးဒီးတၢ်ဘျုးဒိၣ်မးလီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢအပှဲၤ, ဒ်ပမ့ၢ်ဟီၣ်ခိၣ်အသိးဒီးတဘျီတဘျီဒုးကအိၣ်ဒီးတၢ်ဂံၢ်စၢ်ဘါစၢ်, တၢ်လီၤဘှံးလီၤတီၤ, တၢ်သူၣ်လီၤဘှံးသးလီၤဘှံးကအိၣ်ဝဲစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးတမ့ၢ်ပှၤလၢ ပာ်ဖျါဝဲနီတစဲးဘၣ်. ထီဘိအမဲာ်သးအိၣ်ဒီးတၢ်နံၤကမှံ, အိၣ်ဒီးတၢ်ကတိၤလၢအဆၢန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ပစံးဘျုးနၤဒိၣ်မးဒီး ပဆှၢထီၣ်ပသရၣ်ဒိၣ်ဆူနခီၣ်ထံးမဲာ်ညါလီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, သူအီၤလၢလၢပှဲၤပှဲၤလၢကစၢ်အလၤကပီၤအဂီၢ် တကးဒံးဘၣ် အဝဲဒီးအဟံၣ်ဖိဃီဖိသ့ၣ်တဖၣ်ဒီတဟံၣ် မ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်သးဘိလၢအသနၢၣ်ဒၣ်ဝဲကိးဂၤဒဲးန့ၣ်လီၤ. ပသရၣ်မုၣ်အနီၢ်ကစၢ်ဒၣ်ဝဲ ဘၣ်ဆၢထၢၣ်သဃဲးဒီးသရၣ်, ဒီးဘၣ်မ့ၢ် ဘၣ်ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢပသရၣ်ဒိၣ်အဂီၢ်, ဘၣ်ကဲထီၣ်တၢ်ဟ့ၣ်ကူၣ်ဟ့ၣ်ဖးလၢသရၣ်ဒိၣ်အဂီၢ်, တကးဒံးဘၣ် ဘၣ်အံးထွဲကွၢ်ထွဲဖိမုၣ်ဖိခွါနီၢ်ဆံးခံဂၤစ့ၢ်ကီးန့ၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်တိစၢၤမၤစၢၤ တၢ်အံးထွဲကွၢ်ထွဲ ပုၢ်ဝဲၢ်သ့ၣ်တဖၣ် တၢ်အိၣ်ဖှိၣ်အတၢ်လိၣ်တၢ်လဲၤသ့ၣ်တဖၣ် ခဲလၢာ်ခဲဆ့စ့ၢ်ကီး ပသရၣ်မုၣ်မၤဝဲလၢလၢပှဲၤပှဲၤန့ၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢအပှဲၤ, ဟ့ၣ်အီၤတၢ်ကူၣ်ဘၣ်ဖးသ့လၢအဟဲလၢကစၢ်သးဘိ, ဒီးသူအီၤလၢကစၢ်ဘီမုၢ် ဒိၣ်ထီၣ်လဲၢ်ထီၣ်အခါဆူညါမုၢ်နံၤမုၢ်သီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ဖိမုၣ်ဖိခွါခံဂၤ လီၤအဲၣ်လီၤကွံဒိၣ်မးလီၤ. ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ လၢတၢ်ဒိၣ်ထီၣ်ဆူညါကမ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့အဂီၢ်စ့ၢ်ကီး, ပဆှၢထီၣ်ပဖိမုၣ်ဖိခွါခံဂၤအံၤလၢကစၢ်အမဲာ်ညါန့ၣ်လီၤ. ပသရၣ်မုၣ်ဒီး ပသရၣ်ကၠိစဲးစ့ၢ်ကီး အဝဲသ့ၣ်အိၣ်လၢသးပှၢ်ဆၢကတီၢ်လံ, ဘၣ်ဆၣ်သနာ်က့ဒီးပသရၣ်မုၣ်အနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢ ဟ့ၣ်အတၢ်လၢ်လၢတၢ်ဒ့ခီဖျိ မၤစၢၤပှၤသူၣ်ဝံၣ်သးဆၢတၢ် ခွါယဲၢ်သ့ၣ်တဖၣ်မ့ၢ်ဂ့ၤ, ဆှၢပှၤကမျၢၢ်သ့ၣ်တဖၣ်လၢတၢ်ဒ့တၢ်အူမ့ၢ်ဂ့ၤ, တလီၤတိၢ်နီတဘျီဘၣ်. အါစုအါဘျီဒီးဒ်ပမ့ၢ်ပအိၣ်လၢသးပှၢ်ဆၢကတီၢ်အသိးဒီး တၢ်ဂံၢ်စၢ်ဘါစၢ်ကအိၣ်ဝဲတဘျီတခီၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤ, တၢ်ဆူးတၢ်ဆါလၢမ့ၢ်အိၣ်ဘၣ်ဖုၣ်လၢအပူၤန့ၣ် မၤဟါမၢ်ကွံာ်ခဲလၢာ်ခဲဆ့, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဃုာ်ဒီးဝၣ်သးဘိ, ကအိၣ်ဒီးတၢ်သးခုလၢကစၢ်အပူၤလၢခါဆူညါမုၢ်နံၤမုၢ်သီ, ကမၤဘၣ်ဒံးကစၢ်တၢ်ဖံးတၢ်မၤကသ့အဂီၢ်, ပၢ်စီဆှံယွၤဧၢ, ပဆှၢထီၣ်ပသရၣ်မုၣ်ဒီး ပသရၣ်တကးဒံးဘၣ်ပအိၣ်ဒီး ပသရၣ်အမိၢ်စ့ၢ်ကီးအိၣ်လၢဟီၣ်ကတၢၢ်န့ၣ်လီၤ. မ့ၢ်သရၣ်မုၣ်လုၢ်ဒိၣ်ပှ့ၤဒိၣ်, မ့ၢ်နီၢ်သးအမိၢ်လုၢ်ဒိၣ်ပှ့ၤဒိၣ်, လဲၤတပူၤလၢ်လၢ်, အိၣ်ဒီးတၢ်ရၤလီၤတၢ်သးခုကစီၣ်, ဒီးမူလၢတၢ်သးခုကစီၣ်တၢ်ဖံးတၢ်မၤလီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဃုာ်ဒီးဖိမုၣ်ဖိခွါ ဖိဒိၣ်စၢ်လံၤသ့ၣ်တဖၣ်လၢဟီၣ်ကတၢၢ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ခါဆူညါမုၢ်နံၤမုၢ်သီ ကမ့ၢ်ဒံးတၢ်သးခုလၢဖိမုၣ်ဖိခွါ ဖိလံၤသ့ၣ်တဖၣ်အဂီၢ်ကသ့အဂီၢ်, ကမၤလၤကပီၤဘၣ်ဒံးကစၢ်ဒိၣ်ဒိၣ်မုၢ်မုၢ်ကသ့အဂီၢ်, ဆိၣ်ဂ့ၤမၤစၢၤဘၣ် ပသရၣ်မုၣ်လီၤဆီဒၣ်တၢ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ဆိၣ်ဂ့ၤမၤစၢၤဘၣ်သရၣ်ဟံၣ်သး, ဒီးသရၣ်မုၣ်မူၡံအါစ့ၢ်ကီးန့ၣ်တက့ၢ်. မ့ၢ်ပှၤသးစၢ်သ့ၣ်တဖၣ်လီၤ. ဒီးဘၣ်တီခိၣ်ရိၣ်မဲ သးစၢ်ဖိသ့ၣ်တဖၣ်လၢ နီၢ်ခိနီၢ်သးခဲလၢာ်ခဲဆ့စ့ၢ်ကီးန့ၣ်လီၤ. မၤပှဲၤအမူဒါဒိၣ်မး, တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်ဆၣ်သနာ်က့ဒီး ထဲးဂံၢ်ထဲးဘါသပှၢ်ပှၢ်လီၤ. အဃိသတးဒီး ပစံးဘျုးနၤလၢနဟ့ၣ်ပှၤသရၣ်ဒ်အံၤအသိး, ဒီးတကးဒံးဘၣ် ပဆှၢထီၣ်အီၤဆူနခီၣ်ထံးမဲာ်ညါ, ဒ်သိးနကဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ, ဟ့ၣ်ဘၣ်အဝဲသ့ၣ်တၢ်ကူၣ်ဘၣ်ဖးသ့လၢအဟဲလၢကစၢ်သးဘိ, ခါဆူညါမုၢ်နံၤမုၢ်သီ ကမ့ၢ်ပှၤကူၣ်ဘၣ်ကူၣ်သ့ဖးဒိၣ်လၢနီၢ်သး လၢကဆှၢသူၣ်ဘီၣ်သးစၢ်သ့ၣ်တဖၣ်လၢအတၢ်အိၣ်မူပူၤ, ကကဲထီၣ်ဒိဂ့ၤတဲာ်ဘၣ်လၢ သးစၢ်သ့ၣ်တဖၣ်အဂီၢ်, ဒီးသးစၢ်သ့ၣ်တဖၣ်စ့ၢ်ကီး ကကွၢ်လိကွၢ်ဒီးအဝဲသ့ၣ်, ဒီးကအိၣ်မူလၢတၢ်အဲၣ်ယွၤပျံၤယွၤ, ဒီးကမ့ၢ်သးစၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကဲဘျုးကဲဖှိၣ်လၢ ခရံာ်တၢ်အိၣ်ဖှိၣ်အဂီၢ်, လၢကစၢ်ဘီမုၢ်တၢ်သးခုကစီၣ်အဂီၢ်, ဒီးကမ့ၢ်ပှၤသ့ၣ်တဖၣ်လၢဖျိးစိလၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ်, ဆိၣ်ဂ့ၤဘၣ်သးစၢ်သရၣ်, တကးဒံးဘၣ် ဆိၣ်ဂ့ၤဘၣ်သးစၢ်ဖိမုၣ်ဖိခွါသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. သရၣ်မုၣ်မူၡံအါစ့ၢ်ကီး မ့ၢ်ဖိမုၣ်တဂၤလၢ ဟ့ၣ်ဆၢဟ့ၣ်ကတီၢ်လၢကစၢ်, ဒီးအိၣ်ဒီးတၢ်ကူၣ်ဘၣ်ဖးသ့လၢကစၢ်ဟ့ၣ်အီၤအဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ခီဖျိလၢဖိခွါဆံးစၢ်ဝဲ ဖိခွါဆံးဆံးဖိဒံးအဃိသတးဒီး ပတထံၣ်အီၤလၢတၢ်ဘါယွၤလီၤညီနုၢ်ဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါလၢ ဘူၣ်သကိးဘါသကိးတၢ်ဒီးပှၤထီဘိ, ဒီးတကးဒံးဘၣ် သန့ၤသးလၢကစၢ်ဒီး ကစၢ်ဟ့ၣ်အီၤတၢ်ကူၣ်တၢ်ဆးသ့ၣ်တဖၣ်ထီဘိအဃိ, မ့ၢ်ပှၤတဂၤလၢသ့စံးသ့ကတိၤ, အိၣ်ဒီးတၢ်ကူၣ်ဘၣ်ဖးသ့လၢအဂ့ၤအဃိသတးဒီး တၢ်ဘျုးဒိၣ်မးလီၤ. ခါဆူညါမုၢ်နံၤမုၢ်သီ သူအီၤလၢကစၢ်ဘီမုၢ်ဂီၤလၢလၢပှဲၤပှဲၤ, ဒ်အမ့ၢ်တၢ်သးခုလၢအဟံၣ်ပူၤဃီပူၤအဂီၢ်အသိး, လၢကစၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး ကအိၣ်ဒီးတၢ်သးခုတကးဒံးဘၣ် လၢတၢ်လုၢ်ဒိၣ်ထီၣ်ဖိမုၣ်ဖိခွါခံဂၤစ့ၢ်ကီး ကအိၣ်ဒီးတၢ်ကူၣ်ဘၣ်ဖးသ့, ဒီးကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢပှဲၤကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဖိမုၣ်ဖိခွါခံဂၤစ့ၢ်ကီး ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ဒ်အမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢ မိၢ်ပၢ်ဖံဖု မုၢ်ဂၢ်ဖါတံၢ်သ့ၣ်တဖၣ်အဂီၢ်အသိးဒီး အဝဲသ့ၣ်စ့ၢ်ကီး ကမ့ၢ်ဖိသၣ်သ့ၣ်တဖၣ် ဒိၣ်ထီၣ်လၢကစၢ်တၢ်သ့ၣ်ညါ ကစၢ်တၢ်အဲၣ်ကစၢ်, ဒီးကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဒုးသးခုကစၢ်သးဘိကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်အဝဲသ့ၣ်အဟံၣ်ဖိဃီဖိလၢလၢပှဲၤပှဲၤ, ဒီးဆိၣ်ဂ့ၤဘၣ် ဒီပုၢ်ဒီဝဲၢ်သ့ၣ်တဖၣ်ခံခီယာ်ဘး ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်န့ၣ် ဆၢကတီၢ်ခဲအံၤ မ့ၢ်တၢ်ဆၢကတီၢ်လၢတၢ်တာ်တၢ်ဒီးဖိမုၣ်ဖိခွါသ့ၣ်တဖၣ်လီၤ. တၢ်လီၢ်တနီၤနီၤ ဖိခွါသ့ၣ်တဖၣ်တကးဘၣ် ဖိမုၣ်သ့ၣ်တဖၣ်စ့ၢ်ကီး ဘၣ်တၢ်ကိးအဝဲသ့ၣ် ဘၣ်တၢ်မၢအဝဲသ့ၣ်ထီၣ်သ့ၣ်နါ ပနၢ်ဟူဘၣ်စ့ၢ်ကီးဒ်န့ၣ်လီၤ. တၢ်လီၤပျံၤအဆၢကတီၢ် တၢ်လီၤဘၣ်ယိၣ်အဆၢကတီၢ်လီၤ. ဘၣ်ဆၣ်သနာ်က့ဒီး ပှၤကညီကူၣ်ထီၣ်ဖးလီၤတၢ်ထဲလဲၣ်ထဲလဲၣ် ကစၢ်အတၢ်ကူၣ်ထီၣ်ဖးလီၤမ့ၢ်ဒၣ်တၢ် အဂံၢ်ခီၣ်ထံးတၢ်အဂၢၢ်အကျၢၤန့ၣ်လီၤ. အဃိသတးဒီးဒ်ပဃ့တ့ၢ်တၢ်အသိးဒီးပနာ်လၢတၢ်ခဲလၢာ်န့ၣ် ကလဲၤအသးဂ့ၤဂ့ၤဘၣ်ဘၣ် ခီဖျိကစၢ်အတၢ်အဲၣ်တၢ်သးကညီၤန့ၣ်လီၤ. ကစၢ်သးဘိမၤတၢ်လၢအဆၢကတီၢ် တၢ်ခဲလၢာ်န့ၣ်အိၣ်လၢကစၢ်အတၢ်ပၢဖီလာ်အဃိသတးဒီး ပၢ်စီဆှံယွၤဧၢ, ဝံသးစူၤ ဒီသဒၢဘၣ်ပဖိမုၣ်ဖိခွါသ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ် သုတဘၣ်ကီဘၣ်ခဲ သုတဘၣ်အၢဘၣ်နးတဂ့ၤ. ပှၤတတီတလိၤအတၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် ကကဲထီၣ်ဒၣ်ဝဲတၢ်ကလီကလီအဂီၢ်န့ၣ် နမၤသ့လီၤ. အဃိသတးဒီးပဃ့ကညးနၤလီၤ ကစၢ်သးဘိယွၤဧၢ, ဟံၣ်ဒူၣ်ဃီထၢအါဒူၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ပျံၤတၢ်ဖုး ဒီးကူၣ်ထီၣ်ဖးလီၤတၢ်အကလုာ်ကလုာ်ဒ်ပှၤဟီၣ်ခိၣ်ဖိအသိးလီၤ. သုကဒံသုကဒါဖိလံၤသ့ၣ်တဖၣ် လၢတၢ်လီၢ်တၢ်ကျဲအါပူၤအါတီၤလီၤ. ဘၣ်ဆၣ်သနာ်က့ဒီးပၢ်စီဆှံယွၤဧၢ, မ့တမ့ၢ်လၢတၢ်ဘၣ်ကစၢ်အသးန့ၣ် တၢ်ကဲထီၣ်အသးတသ့တၢ်နီတမံၤဘၣ်. ဒ်ပမ့ၢ်ပှၤစူၢ်တၢ်နာ်တၢ်သ့ၣ်တဖၣ်အသိးဒီး မၤစၢၤဘၣ်ဒ်သိး ကစၢ်အသးမုၢ်စီဆှံကပၢပၢ မိၢ်ပၢ်သ့ၣ်တဖၣ်ကိးဒံကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤသးလၢပမ့ၢ်ပှၤစူၢ်တၢ်နာ်တၢ်, ပအိၣ်လၢကစၢ်ယွၤအတၢ်ပၢ, ပသုတအိၣ်ဒီးတၢ်ဘၣ်ယိၣ်တလၢဒီး ပသုတကွၢ်ထဲတၢ်ကိၢ်တၢ်ဂီၤတၢ်လီၤပျံၤလီၤဖုးဒီးသးပ့ၤနီၣ်သန့ၤသးလၢကစၢ်ယွၤတဂ့ၤ. မ့မ့ၢ်တခီ ပကဃ့ၢ်ဆူကစၢ်ယွၤအခီၣ်ထံး, ပကပာ်ဂံၢ်ပာ်ဘါလၢကစၢ်သးဘိ, ဒီးကစၢ်ကဒုးနဲၣ်ပှၤကျဲဒ်လဲၣ်န့ၣ် ပကအိၣ်ဃိကလာ်ဒီးဒိကနၣ်, ဒီးပကလဲၤတၢ်လၢကစၢ်အကျဲကသ့အဂီၢ်စ့ၢ်ကီးန့ၣ် ဝံသးစူၤပၢပၢဘၣ် ပဝဲသ့ၣ်ကိးဒံကိးဂၤဒဲးဒီး ဟ့ၣ်ဘၣ်ပှၤတၢ်သ့ၣ်ညါ တၢ်ကူၣ်သ့အလၢအပှဲၤစ့ၢ်ကီးန့ၣ်တက့ၢ်. ဒ်ပမ့ၢ်မိၢ်ပၢ်အသိးဒီး အိၣ်ဒီးတၢ်သူၣ်ကိၢ်သးဂီၤမ့ၢ်ဒၣ်ကယၢၢ်, ဘၣ်ဆၣ်ဒီးပမၤတၢ်မနုၤမးတသ့ဘၣ်. တၢ်လဲၤတၢ်က့ၤကီခဲအဆၢကတီၢ်, တၢ်အိၣ်တၢ်ဆိးကီခဲအဆၢကတီၢ်လီၤ. အဃိသတးဒီးပၢ်စီဆှံယွၤဧၢ, တၢ်အဂံၢ်ခီၣ်ထံးမ့ၢ်ဒၣ်တၢ်သန့ၤကစၢ်သးဘိလီၤ. ပသုတသးပ့ၤနီၣ်တဂ့ၤ. မ့မ့ၢ်တခီ ပကအိၣ်ဒီးတၢ်သုးဘူးပသးဆူကစၢ်အခီၣ်ထံးအါထီၣ်, ဒီးမၤနၢၤတၢ်ဃုာ်ဒီးကစၢ်အဂံၢ်ဘါကသ့အဂီၢ်န့ၣ် ဝံသးစူၤပၢပၢဘၣ် ပဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပၢ်စီဆှံယွၤဧၢ, ပစံးဘျုးနၤလၢပအိၣ်ဒီးခရံာ်တၢ်အိၣ်ဖှိၣ်တဖုအံၤ, အိၣ်ဒီးခိၣ်နၢ်သရၣ်သမါလၢအဂ့ၤတကးဒံးဘၣ်, အိၣ်ဒီးနဲၣ်ရွဲၣ် တၢ်အိၣ်ဖှိၣ်သဲးထီၣ်ကမံးတံာ်သ့ၣ်တဖၣ်, ဒီးတၢ်အိၣ်ဖှိၣ်ဝဲၤကျိၤသ့ၣ်တဖၣ်, ပှၤပၢၤလီၢ်ဆ့ၣ်နီၤ ပှၤပၢၤစ့သ့ၣ်တဖၣ်, အိၣ်ဝဲဒၣ်အါမးဒီးဃူဃူဖိးဖိးမၤသကိးတၢ်လၢခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ်အဂီၢ်လီၤ. အဃိသတးဒီးပစံးဘျုးကစၢ်သးဘိလီၤ. တနီၤနီၤ ဖိစၢၤသ့ၣ်တဖၣ်အိၣ်လၢသူၣ်က့သးပှၢ်အဆၢကတီၢ်လံ, ဘၣ်ဆၣ်သနာ်က့ဒီး ထီဘိသုးဘူးဃီၤသးဆူကစၢ်သးဘိအိၣ်, ဒီးဖဲတၢ်သ့အိၣ်ဒီးအဝဲသ့ၣ်န့ၣ် မၤတၢ်လၢကစၢ်အဂီၢ်, မၤတၢ်လၢခရံာ်တၢ်အိၣ်ဖှိၣ်အဂီၢ် လၢာ်ဂံၢ်လၢာ်ဘါစ့ၢ်ကီးန့ၣ်လီၤ. ဒီး ပဆၢဂ့ၤဆၢဝါ သူၣ်က့သးပှၢ်သ့ၣ်တဖၣ်, ဖိစၢၤသ့ၣ်တဖၣ်, ပှၤပၢၤလီၢ်ဆ့ၣ်နီၤသ့ၣ်တဖၣ်, ပှၤပၢၤစ့သ့ၣ်တဖၣ် ကိးဒံကိးဂၤဒဲး, အဝဲသ့ၣ်စ့ၢ်ကီး အါစုအါဘျီဒီးကလီၤဘှံးလီၤတီၤစ့ၢ်ကီးန့ၣ်လီၤ. လၢသးပှၢ်ဆၢကတီၢ် လိၣ်ဘၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤစ့ၢ်ကီးန့ၣ်လီၤ. ဒ်မၤတ့ၢ်ဝဲတၢ်လၢခရံာ်တၢ်အိၣ်ဖှိၣ်ဒိၣ်ထီၣ်လဲၢ်ထီၣ်အဂီၢ်အသိး ဆူညါစ့ၢ်ကီး ကမၤဘၣ်ဝဲတၢ်ပှဲၤဒီးတၢ်ဂံၢ်တၢ်ဘါ ပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပသရၣ်ဒိၣ်လါဒိၣ်ထူ မ့ၢ်နဲၣ်ရွဲၣ်တဂၤလီၤ, မ့ၢ်ပှၤသးစၢ်လီၤ, မ့ၢ်ပှၤကၠိဖိဒံးလီၤ ထီၣ်ဝဲဒၣ်ကၠိစီဆှံတဝံၤဒံးဘၣ်, ဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ဖးသ့, အိၣ်ဒီးတၢ်သ့စံးသ့ကတိၤလၢအဟဲလၢကစၢ်သးဘိအဃိသတးဒီး ပစံးဘျုးကစၢ်လၢဃုထၢနဲၣ်ရွဲၣ်ဒ်အံၤအဃိန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ခါဆူညါမုၢ်နံၤမုၢ်သီ ကန့ၢ်မ့ၢ်ဒၣ်ဝဲတၢ်အိၣ်ဖှိၣ်အစုဒုၣ်စုတီၤအထူၣ်ဖးဒိၣ်တထူၣ် လၢလဲၤတၢ်လၢတၢ်ဘၣ်ကစၢ်အသးကသ့အဂီၢ်, ကမၤလၤကပီၤဘၣ်ကစၢ်ဒိၣ်ဒိၣ်မုၢ်မုၢ်ကသ့အဂီၢ်, ဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပဃ့တၢ်လၢပပုၢ်ဒ့မုၣ် သရၣ်မုၣ်အဲၣ်ထူအဂီၢ်စ့ၢ်ကီးန့ၣ်လီၤ. အဝဲမ့ၢ်ပှၤတဂၤလၢဟ့ၣ်လီၤသးလၢလူၢ်သီဖီဒ့ တၢ်ဖိတၢ်တၢ် တၢ်တီခိၣ်ရိၣ်မဲလူၢ်သီဖီဒ့တကးဒံးဘၣ် မ့ၢ်စ့ၢ်ကီးပှၤပၢၤစ့တဂၤအဃိသတးဒီး အိၣ်ဒီးမူဒါသ့ၣ်တဖၣ်အါမးန့ၣ်လီၤ. သုးကျဲၤတၢ်သ့ဒိၣ်မးအဃ ဃိသတးဒီး ပစံးဘျုးကစၢ်လၢ ကစၢ်ဃုထၢအီၤအဃိန့ၣ်လီၤ. အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. တဘျီဘျီ သူၣ်ဆၢဆံၣ်ဆၢ မၤဘၣ်ဒိဘၣ်ထံးအီၤ တဘျီဘျီဒီး ဟၢဖၢတမုာ်ဘၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး လဲၤတၢ်လၢကစၢ်အဂံၢ်အဘါ ထီဘိအိၣ်ဒီးတၢ်သူၣ်ဖှံသးညီ တၢ်နံၤကမှံတၢ်ပ့ၢ်တၢ်ဆှါစ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ ဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ တၢ်ဆူးတၢ်ဆါလၢအိၣ်လၢအအိၣ်ပူၤသ့ၣ်တဖၣ်ခဲလၢာ်ခဲဆ့ ကစၢ်သးဘိကမၤဟါမၢ် ခီဖျိကစၢ်ခရံာ်အသွံၣ်စီဆှံ ကမ့ၢ်ဒ်ပှၤတဂၤလၢဒိးသူဘၣ်အသးလၢကစၢ်ဘီမုၢ်တၢ်သးခုကစီၣ်အဂီၢ် ဒိၣ်ဒိၣ်မုၢ်မုၢ်လၢမုၢ်နံၤမုၢ်သီလၢကဟဲဝဲသ့ၣ်တဖၣ် ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤအီၤ ဒီးဝၤသးဘိ ဒီးဖိမုၣ်ဖိခွါသ့ၣ်တဖၣ် လံၣ်မုၣ်လံၣ်ခွါသ့ၣ်တဖၣ် ကိးဒံကိးဂၤဒဲးလၢအဝဲသ့ၣ်အတၢ်အိၣ်မူပူၤ ကမၤဘၣ်တၢ်သးခုကစီၣ် ကသးခုလၢကစၢ်အတၢ်သးခုကစီၣ်တၢ်ဖံးတၢ်မၤပူၤကသ့အဂီၢ် ဆိၣ်ဂ့ၤဘၣ်အဝဲသ့ၣ် လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, လၢခရံာ်တၢ်အိၣ်ဖှိၣ် အိၣ်ဒီးမိၢ်ပၢ်သူၣ်က့သးပှၢ်သ့ၣ်တဖၣ်အါမးန့ၣ်လီၤ. အဝဲသ့ၣ်တနီၤနီၤဒုး အိၣ်လၢ နီၢ်ခိတၢ်ဂံၢ်စၢ်ဘါစၢ်ကအိၣ်ဝဲစ့ၢ်ကီးန့ၣ်လီၤ. အဝဲသ့ၣ်မၤတ့ၢ်တၢ်လၢခရံာ်တၢ်အိၣ်ဖှိၣ်အဂီၢ်, ဒီးထီဘိထီဘိဆၢကတီၢ်ခဲအံၤန့ၣ် လၢသးပှၢ်ဆၢကတီၢ်ဒၣ်လဲာ် အဝဲသ့ၣ်ဘိးဘံဖိလံၤသ့ၣ်တဖၣ်လၢတၢ်ထုကဖၣ် ဒီးဆှၢထီၣ်ဖိလံၤသ့ၣ်တဖၣ်လၢတၢ်ထုကဖၣ် ဆူကစၢ်ယွၤအိၣ်ထီဘိတဘိယူၢ်ဃီန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တနီၤနီၤဒုးဟဲလၢသရိာ်စိမိၤတတုၤဘၣ်, မ့ၢ်တတုၤဘၣ်ဆၣ်သနာ်က့ ကအိၣ်ဒီးတၢ်သးခုလၢကစၢ်အပူၤ, ခီဖျိလၢဖိလံၤသ့ၣ်တဖၣ်အိၣ်ဒီးတၢ်လဲၤထီၣ်လဲၤထီ ခရံာ်တၢ်အိၣ်ဖှိၣ်အိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်မူထီၣ်ဂဲၤထီၣ်အဃိ အဝဲသ့ၣ်ကသးခုဒီးကသးမုာ်လၢကစၢ်အပူၤကသ့အဂီၢ်န့ၣ် ဆိၣ်ဂ့ၤဘၣ်မိၢ်ပၢ်သးပှၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, အိၣ်ဒီးဟံၣ်ဒူၣ်ဃီထၢသ့ၣ်တဖၣ်လီၤ. မိၢ်သ့ၣ်တဖၣ် ပၢ်သ့ၣ်တဖၣ် တဂၤဒီးတဂၤလၢအလီၤဒၣ်ဝဲ လၢနီၢ်ခိတၢ်ဖံးတၢ်မၤမ့ၢ်ဂ့ၤ, လၢနီၢ်သးတၢ်အိၣ်မူအဂီၢ်မ့ၢ်ဂ့ၤ, ဆှၢဖိလံၤသ့ၣ်တဖၣ်လၢကစၢ်အကျဲမ့ၢ်ကျဲတီ ပနာ်ဒီးပသ့ၣ်ညါလီၤ. အဃိသတးဒီး ပစံးဘျုးကစၢ်သးဘိလၢအိၣ်ဒီး ခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ်အါမးလၢခရံာ်တၢ်အိၣ်ဖှိၣ်အပူၤလီၤ. ဆိၣ်ဂ့ၤအဝဲသ့ၣ်ကိးဒူၣ်ဒဲး လၢနီၢ်ခိတၢ်ဖံးအီၣ်မၤအီၣ်မ့ၢ်ဂ့ၤ, လၢနီၢ်သးအတၢ်ဒိၣ်ထီၣ်မ့ၢ်ဂ့ၤ, ကမ့ၢ်ခရံာ်ဖိဟံၣ်ဒူၣ်ဃီထၢလီၤတံၢ်လီၤဆဲး, ဒီးကမ့ၢ်ပှၤသ့ၣ်တဖၣ်လၢသးခု လၢတၢ်မၤလၤကပီၤဘၣ်ကစၢ်သးဘိလၢအတၢ်အိၣ်မူပူၤကသ့, ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ကဒိၣ်ထီၣ် ဒီးကမ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤ, ဒီးသန့ၤသးလၢကစၢ်ယွၤ, ဒီးလဲၤတၢ်လၢကစၢ်အကျဲမ့ၢ်ကျဲတီကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. နီၢ်ခိတၢ်ဖံးတၢ်မၤ တၢ်ဖံးအီၣ်မၤအီၣ်သ့ၣ်တဖၣ်ဒုး တဒ်သိးလိာ်သးဘၣ်, တဂၤတမျိုးလီၤ. ဘၣ်ဆၣ်သနာ်က့ဒီး ဒိၣ်ဂ့ၤဆံးဂ့ၤ တၢ်ခဲလၢာ်န့ၣ် မ့ၢ်ဒၣ်တၢ်ဆိၣ်ဂ့ၤလၢကစၢ်အအိၣ်လီၤ. အဃိသတးဒီး ဆိၣ်ဂ့ၤအဝဲသ့ၣ်ကိးဒံကိးဂၤဒဲး, တၢ်ဖံးအီၣ်မၤအီၣ်တခါဂ့ၤတခါဂ့ၤ ကဘၣ်ဘျုးဘၣ်ဖှိၣ်လၢကစၢ်သးဘိ, ဒီးအဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢဒိးန့ၢ်ဘၣ်အဘူးအလဲဂ့ၤဂ့ၤဘၣ်ဘၣ် ဒီးကအိၣ်ဒီးတၢ်စံးဘျုးကစၢ်သးဘိ ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ကိးဂၤဒဲး, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢပှဲၤ, ကမ့ၢ်ပှၤသ့ၣ်တဖၣ်လၢသးခုလၢကစၢ်အပူၤတဘိယူၢ်ဃီကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်သူၣ်ဘီၣ်သးစၢ်တနီၤ, မိၢ်တနီၤ, ပၢ်တနီၤ, အဝဲသ့ၣ်န့ၣ် လူၤဖဲသးမၤဖဲသးအိၣ်ဝဲဒၣ်ဒ်စ့ၢ်ကီးန့ၣ်လီၤ. တနီၤမိၢ်ပၢ်တနီၤနီၤ ကဲထီၣ်တၢ်လီၤဃံၤလၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အိၣ်ဝဲဒၣ်န့ၣ်လီၤ. ကစၢ်ထံၣ်သ့ၣ်ညါခဲလၢာ်ခဲဆ့န့ၣ်လီၤ. ဆၢကတီၢ်ကီခဲလံ, တၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်လံ, ကစၢ်ခရံာ်ကဟဲဘူးထီၣ်လံ, ဘၣ်ဆၣ်ဒီးတၢ်ပီၢ်ယၢ်လီၤသးစှၤဒံး, ဒီးတဘျီဘျီန့ၣ် ပနၢ်ဟူဘၣ်လၢသရၣ်တနီၤနီၤ စံၣ်တဲၤတဲလီၤတၢ်ဒီးသ့ၣ်ညါဘၣ်, ပသ့ၣ်ညါဘၣ်လၢ ပှၤအိၣ်ဝဲဒၣ်တနီၤဒံးတုၤဒၣ်လဲာ်န့ၣ် တဘါထုကဖၣ်တၢ်နီတဘျီဘၣ်အိၣ်ဝဲဒၣ်ဒ်န့ၣ်လီၤ. ပကိးလီၤပသးလၢပှၤခရံာ်ဖိလီၤ. ဘၣ်ဆၣ်သနာ်က့ဒီး ပတဖးလံာ်စီဆှံဘၣ်, ပတဘါထုကဖၣ်တၢ်ဘၣ်, မ့ၢ်တၢ်ဝဲန့ၣ် မ့ၢ်တၢ်ဒုးသးအုးကစၢ်သးဘိဒိၣ်မးလၢပဝဲသ့ၣ်ပှၤခရံာ်ဖိတၢ်အိၣ်မူပူၤလီၤ. အဃိသတးဒီး ပၢ်သးဘိယွၤဧၢ, ပဘါထုကဖၣ်တၢ်လၢအဝဲသ့ၣ်အဂီၢ်န့ၣ်လီၤ. ဝံသးစူၤ မၤစၢၤဘၣ်ဒ်သိးအဝဲသ့ၣ် ကအိၣ်က့ၤဒီးသးလၢအပီၢ်ယၢ်လီၤက့ၤအသး, ကအိၣ်က့ၤဒီးသးလၢအဟဲက့ၤဆူကစၢ်ခီၣ်ထံးမဲာ်ညါ, ဒီးဖိမုၣ်ဖိခွါမ့ၢ်ဂ့ၤ, မိၢ်မ့ၢ်ဂ့ၤ, ပၢ်မ့ၢ်ဂ့ၤ, အဝဲသ့ၣ်ကဟဲက့ၤဆူ ကစၢ်ခီၣ်ထံးမဲာ်ညါပှဲၤဒီးတၢ်ပီၢ်ယၢ်လီၤက့ၤသး, ဒီးကမ့ၢ်တၢ်သးခုလၢခရံာ်တၢ်အိၣ်ဖှိၣ်အဂီၢ်, ဒီးပကမၤသကိးတၢ်လၢခရံာ်တၢ်အိၣ်ဖှိၣ်ပှဲၤဒီးတၢ်သးခု, ပှဲၤဒီးတၢ်စံးဘျုးကစၢ်သးဘိကသ့အဂီၢ်န့ၣ် ဝံသးစူၤကွဲနံၣ်လွဲနံၣ်ဘၣ်က့ၤ သူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, မိၢ်သ့ၣ်တဖၣ်မ့ၢ်ဂ့ၤ, ပၢ်သ့ၣ်တဖၣ်မ့ၢ်ဂ့ၤ ဆူကစၢ်အခီၣ်ထံးမဲာ်ညါ မ့ၢ်ပဃ့ကညးကစၢ်သးဘိန့ၣ်လီၤ. တၢ်ဘျုးဒိၣ်မးလီၤ. ပၢ်ယွၤဧၢ, ပအိၣ်ဒီး ခရံာ်တၢ်အိၣ်ဖှိၣ်လၢမူထီၣ်ဂဲၤထီၣ်အိၣ်ဝဲဒၣ်ဝဲၤကျိၤသ့ၣ်တဖၣ်အါမးန့ၣ်လီၤ. ပိာ်မုၣ်ဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ခးတၢ်ဝဲၤကျိၤမ့ၢ်ဂ့ၤ, ဒီး Sunday School သ့ၣ်တဖၣ်မ့ၢ်ဂ့ၤအိၣ်ဝဲဒၣ်, ဒီးတီၤဘျီကၠိသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ဧၢ, ခဲအံၤဆၢကတီၢ်ဒုး တီၤဘျီကၠိဒုးဘၣ်တၢ်ပဲာ်ဃာ်အီၤအဆၢကတီၢ်, ဒီးခးတၢ်ဝဲၤကျိၤန့ၣ် အိၣ်ဝဲဒၣ်လၢမုၢ်ဃုနံၤ, သရၣ်မုၣ်သ့ၣ်တဖၣ် သရၣ်သ့ၣ်တဖၣ် ဟ့ၣ်ဆၢဟ့ၣ်ကတီၢ်, ဒီးလၢတၢ်ကီတၢ်ခဲအဆၢကတီၢ်ဒၣ်လဲာ် ပဖိမုၣ်ဖိခွါဆံးဖိသ့ၣ်တဖၣ်န့ၣ် အဝဲသ့ၣ်သူၣ်ခုသးခုလၢဟဲမၤလိတၢ်, ဟဲမၤလိကစၢ်အကလုၢ်ကထါအဃိသတးဒီး ပစံးဘျုးကစၢ်သးဘိလၢပဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်ဒ်အံၤသ့ၣ်တဖၣ်အဃိ, ဒီးသရၣ်သရၣ်မုၣ်လၢအံးထွဲကွၢ်ထွဲအဝဲသ့ၣ်သိၣ်လိနၢၤယုၤအဝဲသ့ၣ်အဃိလီၤ. သရၣ်သရၣ်မုၣ်သ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိနီၢ်သး ကအိၣ်ဒီးတၢ်ကူၣ်ဘၣ်ဖးသ့, ဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤကသ့ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. လၢဆံးဆံးလံ ဒိၣ်ထီၣ်ဘၣ်လၢကစၢ်အကလုၢ်ကထါ, ဒီးကမ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢခါဆူညါမုၢ်နံၤမုၢ်သီကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. သးစၢ်ဝဲၤကျိၤသ့ၣ်တဖၣ်စ့ၢ်ကီး သးစၢ်ဖိသ့ၣ်တဖၣ်အိၣ်ဝဲဒၣ်အါမး ဟ့ၣ်ဆၢက့ၤအတၢ်လၢ်လၢတၢ်သူၣ်ဝံၣ်သးဆၢ, ဒီးဟ့ၣ်ဆၢက့ၤအတၢ်လၢ်လၢတၢ်ဒ့တၢ်အူသ့ၣ်တဖၣ်အိၣ်ဝဲဒၣ်အါမးအဃိ ပစံးဘျုးကစၢ်သးဘိဒီး မ့ၢ်တၢ်သးခုလၢပဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ဆိၣ်ဂ့ၤသရၣ်သမါလၢ အံးထွဲကွၢ်ထွဲသိၣ်လိနဲၣ်ယုၤအဝဲသ့ၣ် လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ဒ့တၢ်အူမ့ၢ်ဂ့ၤ, လၢတၢ်မၤလိလံာ်စီဆှံမ့ၢ်ဂ့ၤ, ပၢ်စီဆှံယွၤဧၢ, အဝဲသ့ၣ်တဖၣ် ကဟံးန့ၢ်ဝဲတၢ်ကူၣ်ဘၣ်ဖးသ့ ဂ့ၤဂ့ၤဘၣ်ဘၣ်, ကဒိၣ်ထီၣ်လၢတၢ်သ့ၣ်ညါကစၢ်, တၢ်အဲၣ်ကစၢ်, တၢ်ပျံၤကစၢ်, ဒီးကမ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပာ်ဒိၣ်ကစၢ်လၢအတၢ်အိၣ်မူပူၤကသ့, ကဲထီၣ်လိၣ်ထီၣ်တၢ်ကသ့လၢခါဆူညါမုၢ်နံၤမုၢ်သီ, ခီဖျိလၢမၤလိဘၣ်ကစၢ်အကလုၢ်ကထါအဃိသတးဒီး ကအိၣ်ဒီးတၢ်သးခု, ကအိၣ်ဒီးတၢ်ဖျိစိလၢအတၢ်အိၣ်မူပူၤကသ့စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သရၣ်သမါသ့ၣ်တဖၣ်လၢထုးစုနဲၣ်ကျဲအဝဲသ့ၣ်ကိးဂၤဒဲးစ့ၢ်ကီး, ဘၣ်ဟ့ၣ်ဆၢဟ့ၣ်ကတီၢ်ဘၣ်လီၢ်ခီၣ်ပဲာ်ပၢအသးန့ၣ်လီၤ. ပၢ်သးဘိယွၤဧၢ, လၢကစၢ်ဘီမုၢ်တၢ်သးခုကစီၣ်အဂီၢ် အဝဲသ့ၣ်မၤလၢာ်သးန့ၣ်လီၤ. ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ်ကိးဒံကိးဂၤဒဲးလၢအတၢ်အိၣ်မူပူၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. လၢပိာ်မုၣ်ဝဲၤကျိၤစ့ၢ်ကီး ပသရၣ်မုၣ်ဟဲဆၢတၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ဘၣ်ဆၣ်သနာ်က့ဒီးတတ့ၢ်စၢ်လီၤအဂံၢ်အဘါနီတစဲးဘၣ်. သရၣ်မုၣ်မူၡ့အါမ့ၢ်ဂ့ၤ, သရၣ်မုၣ်ထံဆၢမ့ၢ်ဂ့ၤ, အဝဲသ့ၣ်မၤသကိးတၢ်တီခိၣ်ရိၣ်မဲ, ဒီးမၤသကိးတၢ်ဃူဃူဖိးဖိးဒီးပထံၣ်ဘၣ်လၢမိၢ်သ့ၣ်တဖၣ်စ့ၢ်ကီးပာ်ဖှိၣ်ထီၣ်အသးထီဘိအိၣ်ဒီးလၢ Monday တၢ်ထုကဖၣ်တဲာ်နံၤ မိၢ်သ့ၣ်တဖၣ်ထဲးဂံၢ်ထဲးဘါကိးဒံကိးဂၤဒဲးစ့ၢ်ကီးန့ၣ်လီၤ. မိၢ်အိၣ်ဝဲဒၣ်အါမးဒ်လၢတဟဲတုၤလၢတၢ်ဘူၣ်တၢ်ဘါအလီၢ်စ့ၢ်ကီးန့ၣ်လီၤ. ပဆၢမုၢ်လၢ်လၢမုၢ်နံၤမုၢ်သီခါဆူညါ မိၢ်သ့ၣ်တဖၣ် ဖိမုၣ်ဖိမၢၤ ပိာ်မုၣ်ပိာ်မၢၤသ့ၣ်တဖၣ် လၢပိာ်မုၣ်ကြၢးတၢ်ဘူၣ်တၢ်ဘါ ကဟဲဝဲဒၣ်အါအါဂီၢ်ဂီၢ် ကပာ်ဖှိၣ်ထီၣ်သး ဒီးကမ့ၢ်တၢ်သးခုလၢကစၢ်သးဘိအဂီၢ် ပကမ့ၢ်ပှၤသ့ၣ်တဖၣ်လၢမၤလၤကပီၤ ကစၢ်သးဘိလၢပသနၢၣ်ဒၣ်ဝဲ ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်မိၢ်သ့ၣ်တဖၣ်ကိးဒံကိးဂၤဒဲး ဖိမုၣ်ဖိမၢၤသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. လၢခရံာ်တၢ်အိၣ်ဖှိၣ်အံၤအိၣ်ဒီးပၢ်သ့ၣ်တဖၣ်တၢ်မၤလိလံာ်စီဆှံစ့ၢ်ကီးန့ၣ်လီၤ. ပၢ်သ့ၣ်တဖၣ်အိၣ်ဒီးတၢ်မူထီၣ်ဂဲၤထီၣ်ဒိၣ်မး, ပၢ်သ့ၣ်တဖၣ်အိၣ်ဒီးတၢ်လၢ်လၢတၢ်လုၢ်အီၣ် ဟံၣ်ဖိဃီဖိတကးဘၣ်လၢနီၢ်သးစ့ၢ်ကီး အဝဲသ့ၣ်အိၣ်ဒီးတၢ်လၢ်သ့ၣ်တဖၣ်အါမးလီၤ. အဃိသတးဒီး ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤ, ဒီးအဝဲသ့ၣ်ကမ့ၢ်စဲဃ ဃဲၤပၢ်သ့ၣ်တဖၣ်လၢထူၣ်စုနဲၣ်ကျဲ ဖိမါသ့ၣ်တဖၣ်လၢ နီၢ်သးလၢလၢပှဲၤပှဲၤကသ့အဂီၢ်န့ၣ် ပၢ်စီဆှံယွၤဧၢ, ဖှူအဝဲသ့ၣ်လၢနသးမုၢ်စီဆှံ, ဒီးဆိၣ်ဂ့ၤအဝဲသ့ၣ်ကိးဂၤဒဲးလၢတၢ်ဖံးလိမၤဒိးကစၢ်အကလုၢ်ကထါစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သရၣ်သ့ၣ်တဖၣ်လၢအံးထွဲကွၢ်ထွဲဒီးသိၣ်လိနဲၣ်ယုာ်အဝဲသ့ၣ်, သရၣ်လၢမၤသကိးတၢ်ကိးဒံကိးဂၤဒဲးစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကအိၣ်ဒီးတၢ်ကူၣ်ဘၣ်ဖးသ့လၢအဟဲလၢကစၢ်သးဘိ, ဒီးကမၤတၢ်ဃူဃူဖိးဖိး ကကဲထီၣ်တၢ်အိၣ်ဖှိၣ်အဂံၢ်အဘါ, ကမၤလီၤကပီၤဘၣ်ကစၢ်သးဘိဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် ဆိၣ်ဂ့ၤဘၣ်သရၣ်သမါသ့ၣ်တဖၣ် ဒီးပၢ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. တနံၤညါအံၤစ့ၢ်ကီး ပသ့ၣ်ညါဘၣ်လၢ တၢ်မၤလိလံာ်စီဆှံကအိၣ်လၢသရၣ်သးဒံအဟံၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်အတၢ်ဖံးလိမၤဒိးတၢ်ဆၢကတီၢ်တၢ်ခဲလၢာ်ကလဲာ်သးဂ့ၤဂ့ၤဘၣ်ဘၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢတၢ်ခဲလၢာ်အဃိန့ၣ်လီၤ. လၢခရံာ်တၢ်အိၣ်ဖှိၣ်အပူၤအံၤ ပစံးဘျုးကစၢ်သးဘိဒိၣ်မး, ဒီးတကးဒံးဘၣ် ခဲအံၤပအိၣ်ဒီးတၢ်ဃ့ကညးကစၢ်သးဘိသ့ၣ်တဖၣ်လၢပှၤဆူးပှၤဆါအဂီၢ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤကီခဲဒိၣ်မး, ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်စ့ၢ်ကီးန့ၣ်လီၤ. တၢ်လၢပတနၢ်ဟူပူၤသ့ၣ်တဖၣ်စ့ၢ်ကီး ပနၢ်ဟူပူၤစ့ၢ် ပနၢ်ဟူပူၤခဲအံၤ, ဒီးလၢပှၤဟီၣ်ခိၣ်ဖိအဂီၢ်ဒုး တနီၤနီၤန့ၣ် မ့ၢ်တၢ်လီၤပျံၤဒိၣ်မးလီၤ. ဘၣ်ဆၣ်သနာ်က့ဒီးလၢကစၢ်အမဲာ်ညါတမ့ၢ်တၢ်နီတမံၤဘၣ်. အဃိသတးဒီးပကွၢ်ထီၣ်တၢ်ဆူကစၢ်အိၣ်ဒီးပဆှၢထီၣ်ကယဲၢ်ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. လၢဟံၣ်မ့ၢ်ဂ့ၤ လၢတၢ်ဆါဟံၣ်မ့ၢ်ဂ့ၤ အိၣ်ဝဲဒၣ်အါမးန့ၣ်လီၤ. ဒီးတၢ်ဆါဟံၣ်တၢ်ဆါဒၢးသရၣ်သမါသ့ၣ်တဖၣ်စ့ၢ်ကီး ဘူၣ်သကိးဘါသကိးတၢ်ဒီးပှၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲသ့ၣ်ကစၢ်ဟ့ၣ်စိဟ့ၣ်ကမီၤအီၤ, ဟ့ၣ်အဝဲသ့ၣ်တၢ်ကူၣ်ဘၣ်ဖးသ့လၢကအံးထွဲကွၢ်ထွဲကစၢ် ပှၤဆူးပှၤဆါသ့ၣ်တဖၣ် အဃိသတးဒီး ပစံးဘျုးလၢကစၢ်ဟ့ၣ်ပှၤကသံၣ်သရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအဝဲသ့ၣ်လၢတၢ်ကူၣ်ထီၣ်ဖးလီၤ တၢ်အံးထွဲကွၢ်ထွဲပှၤဆူးပှၤဆါ ကဘၣ်ဆိၣ်ဂ့ၤလၢလၢပှဲၤပှဲၤ ဒီးပှၤဆါသ့ၣ်တဖၣ်န့ၣ် ကကိညၣ်ထီၣ်ဝဲ ကဘျါက့ၤဝဲ ခီဖျိကစၢ်အဘျုးအဖှိၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပှၤဆူးပှၤဆါသ့ၣ်တဖၣ်န့ၣ် ပှၤဘၣ် cancer သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တနီၤနီၤန့ၣ်ဘၣ်ကးအသး, တနီၤနီၤန့ၣ်ဘၣ်သီကံၢ်မိၢ်, တနီၤနီၤန့ၣ်ဘၣ်အီဝဲဒၣ် cancer အကသံၣ်ဖီၣ်, တမ့ၢ်ထဲလၢအနီၢ်ခိသ့ၣ်တဖၣ် ဒီးဘၣ် cancer ဘၣ်အဝဲသ့ၣ်အသွံၣ်ထံ တနီၤနီၤစ့ၢ်ကီးဘၣ် cancer အိၣ်ဝဲဒၣ်စ့ၢ်ကီးန့ၣ်လီၤ. ပတနၢ်ပၢၢ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒီးကစၢ်ထံၣ်သ့ၣ်ညါခဲလၢာ်လီၤ. ဘၣ်မနုၤလဲၣ်, မ့ၢ်ဒၣ်ကစၢ်အစုတၢ်ဘၣ်တ့သ့ၣ်တဖၣ်ခဲလၢာ်လီၤ. အဃံအကွဲအသွံၣ်အထံ အဖံးအညၣ်အထူၣ်အပျၢ်သ့ၣ်တဖၣ်န့ၣ် ကစၢ်တ့ခဲလၢာ်လီၤ. ပဃ့ကညးကစၢ်သးဘိလီၤ. ဝံသးစူၤသးကညီၤ မၤဘျါက့ၤကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် တနီၤနီၤန့ၣ်တူၢ်ဘၣ်ခီၣ်ဘၣ်ဝဲဒီး ပထံၣ်ဘၣ်ဒီးကိၢ်အူကိၢ်ကဲဒိၣ်မး, တနီၤနီၤန့ၣ်ဆါဒိၣ်မး အ့ၣ်ထူအ့ၣ်စိၣ်ဒိၣ်မး, အဃိသတးဒီး ပၢ်စီဆှံယွၤဧၢ, သးကညီၤဒီးလူလီၤဘၣ်က့ၤနတၢ်ဆိၣ်ဂ့ၤ, ဆိၣ်ဂ့ၤဘၣ်က့ၤ ကသံၣ်ကသီတၢ်အီၣ်တၢ်အီထံနိလၢအဝဲသ့ၣ်သူဝဲသ့ၣ်တဖၣ်ခဲလၢာ်ခဲဆ့, ကဘျါက့ၤဝဲခီဖျိကစၢ်အဘျုးအဖှိၣ်ဒီး ကအိၣ်ဒီးတၢ်စံးဘျုးစံးဖှိၣ်ကစၢ်သးဘိ, ကအိၣ်ဒီးတၢ်သးခုလၢကစၢ်အပူၤ ကိးဒံကိးဂၤဒဲးကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆါသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပကိးထီၣ်အမံၤတဘၣ်ဘၣ်, ဘၣ်ဆၣ်သနာ်က့ဒီး ပသ့ၣ်ညါလၢထီဘိထီဘိ ပဆှၢထီၣ်အဝဲသ့ၣ်ဃုာ်ဒီး ပသရၣ်ဒိၣ်အတၢ်ထုကဖၣ်ထီဘိတဘိယူၢ်ဃီ ကိးဂၤဒဲးန့ၣ်လီၤ. ကစၢ်ဧၢ, ပနာ်လၢနထံၣ်ဒီးနသ့ၣ်ညါခဲလၢာ်လီၤ. အဃိသတးဒီး ဝံသးစူၤသးကညီၤလူလီၤဘၣ်နတၢ်အဲၣ်တၢ်သးကညီၤလၢအဝဲသ့ၣ်ကိးဂၤဒဲးအလိၤ, ဒီးမၤဘျါဘၣ်က့ၤအဝဲသ့ၣ်န့ၣ်တက့ၢ်. ဆိၣ်ဂ့ၤဘၣ်ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံးဆၢသ့ၣ်တဖၣ်စ့ၢ်ကီးန့ၣ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ် ဖိဒံဖိသၣ်သ့ၣ်တဖၣ်ဒၣ်လဲာ် ဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံးဆၢလီၤ. သူၣ်က့သးပှၢ်သ့ၣ်တဖၣ်ဒုး ဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံးဆၢအါမးန့ၣ်လီၤ. အဝဲသ့ၣ်တဖၣ်န့ၣ် ဘၣ်အိၣ်ဒီးတၢ်ကတီၤသး, ဘၣ်အိၣ်ဒီးတၢ်ကတီၤသးလၢတၢ်လဲၤတၢ်က့ၤ တၢ်အီၣ်တၢ်အီခဲလၢာ်ခဲဆ့, တနီၤနီၤန့ၣ် သွံၣ်ဆၢစံးဆၢဘၣ်ကွၢ်ဆၢၣ်မဲာ်ဝဲတုၤဒၣ်လဲာ်န့ၣ် ဘၣ်ဆဲးကသံၣ်ဖီၣ်လၢအဆၢကတီၢ်လီၤ. ဆၢကတီၢ်အဝဲန့ၣ် မ့ၢ်တဆဲးဘၣ်ကသံၣ်ဖီၣ်န့ၣ် တၢ်ကဲထီၣ်အသးကဒံကဒါသ့ဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤနီၤဘၣ်ကွၢ်ဆၢၣ်မဲာ်ဒီးတၢ်သဝါထီၣ်ထီဘိတဘိယူၢ်ဃီ, အဃိသတးဒီးပၢ်ဧၢ, လၢပှၤကညီဒုးပမၤတသ့ဘၣ်, ဘၣ်ဆၣ်သနာ်က့နမၤသ့လီၤ. အဃိသတးဒီးပၢ်ဧၢ, ပဝံသးစူၤသးကညီၤလူလီၤဘၣ်က့ၤနတၢ်ဆိၣ်ဂ့ၤလၢကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံးဆၢသ့ၣ်တဖၣ်အဂီၢ်, ဒီးမၤဘျါဘၣ်က့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ပှၤကွၢ်ဆၢၣ်မဲာ်ဒီးသွံၣ်ထီၣ်သ့ၣ်တဖၣ်အိၣ်စ့ၢ်ကီး, ဒီးတနီၤနီၤစ့ၢ်ကီးထူၣ်ပျၢ်တဘၣ်လီၢ်ဘၣ်စးဘၣ်အဃိသတးဒီးတၢ်ထီၣ်တၢ်လီၤ တၢ်တကံတကးအိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤဒ်န့ၣ်သ့ၣ်တဖၣ်စ့ၢ်ကီး ပဆှၢထီၣ်ဆူကစၢ်အခီၣ်ထံးမဲာ်ညါန့ၣ်လီၤ. ဝံသးစူၤသးကညီၤဒီးမၤဘျါဘၣ်က့ၤန့ၣ်တက့ၢ်. တနီၤနီၤဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဆါသ့ၣ်တဖၣ်အိၣ်ဝဲဒၣ်လီၤ. တနီၤနီၤကလံၤညါပူၤထံအိၣ်, တနီၤနီၤကလံၤပူၤန့ၣ်လၢၢ်အိၣ်ဝဲ, ဘၣ်ကွၢ်ဆၢၣ်မဲာ်ဒီးတၢ်ယီၤဒ့ဆါ, ဘၣ်ကွၢ်ဆၢၣ်မဲာ်ဒီးတၢ်ကွဲးတၢ်ကါထီၣ်က့ၤကွံာ်လၢၢ်သ့ၣ်တဖၣ်, နာ်က့ဒီးပူၤလီၢ်ပူၤကျဲသ့ၣ်တဖၣ် လိၣ်ဒၣ်လၢကဘၣ်ဘျါစ့ၢ်ကီးဒ်န့ၣ်လီၤ. အဃိသတးဒီးပၢ်ဧၢ, ပဆှၢထီၣ်ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ် ကဘျါက့ၤဝဲခီဖျိကစၢ်အဘျုးအဖှိၣ်, ဒီးကအိၣ်ဒီးတၢ်သးခုတၢ်စံးဘျုးကစၢ်သးဘိန့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်စ့ၢ်ကီး, တနီၤနီၤဒုးဘၣ်အိၣ်လၢလီၢ်မံခိၣ်လၢအနံၣ်တဖၣ်လံ. ပၢ်ဧၢ, တၢ်ကီဒိၣ်မးလီၤ. ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ဘၣ်အံးထွဲကွၢ်ထွဲဝဲအဝဲသ့ၣ်အသိးဒီး ပဲာ်ပၢ်စ့ၢ်ကီးန့ၣ်လီၤ. အဃိသတးဒီး ဝံသးစူၤသးကညီၤဒီးလူလီၤဘၣ်က့ၤနတၢ်ဆိၣ်ဂ့ၤဒီးမၤဘျါဘၣ်က့ၤကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်, ကဘျါက့ၤဝဲ, ကကိညၣ်ထီၣ်က့ၤဝဲဒီးကဘျါက့ၤဝဲခီဖျိကစၢ်အတၢ်အဲၣ်တၢ်သးကညီၤ, ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ကအံးထွဲကွၢ်ထွဲအဝဲသ့ၣ် ပှဲၤဒီးတၢ်သူၣ်အိၣ်သးအိၣ် ပှဲၤဒီးတၢ်အဲၣ်တၢ်ကွံ တကးဒံးဘၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့အဂီၢ်န့ၣ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်ခဲအံၤ တၢ်ကိၢ်တၢ်ဂီၤဆၢကတီၢ်ဒိၣ်မးဒီး ဘၣ်ပလီၢ်ပဒီသးလၢတၢ်ဟးထီၣ်ဟးလီၤစ့ၢ်ကီးန့ၣ်လီၤ. တၢ်မၤအသးဒ်အံၤန့ၣ် ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါဒၣ်လၢ ထံကီၢ်တမုာ်ဘၣ် တၢ်ကိၢ်တၢ်ဂီၤအဆၢကတီၢ်လီၤ. ကလံၤသီၣ်ဂီၤစ့ၢ်ကီး တမၤဘၣ်. အဃိသတးဒီး တၢ်ကဲထီၣ်အသးဒ်အံၤလီၤ. တၢ်လဲၤထီၣ်လဲၤထီအိၣ်တကပၤ, ဘၣ်ဆၣ်န့ၣ် တၢ်ကီတၢ်ခဲအိၣ်တကပၤ, တၢ်လီၤရၢၢ်လီၤစၢၤအိၣ်တကပၤစ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်သးဘိယွၤဧၢ, ပမ့ၢ်နဖိနလံၤသ့ၣ်တဖၣ်လီၤ. ပအိၣ်လၢနတၢ်ပၢဖီလာ်လီၤ. ပမုၢ်နံၤမုၢ်သီသ့ၣ်တဖၣ်စ့ၢ်ကီးအိၣ်လၢနစုပူၤလီၤ. အဃိသတးဒီးပအးလီၤပတၢ်ခဲလၢာ်လၢနစုပူၤလီၤ. တၢ်ခဲလၢာ်န့ၣ် မ့ၢ်ဒၣ်နဟ့ၣ်ပှၤ နတ့ပှၤ နပာ်မူပှၤအဃိ, ဒီးပဟ့ၣ်က့ၤနၤတၢ်ခဲလၢာ်ခဲဆ့လီၤ. ပမၤတ့ၢ်တၢ်ဂ့ၤတအိၣ်တၢ်နီတမံၤဘၣ်. ပမၤတၢ်သ့စ့ၢ်ကီးတအိၣ်တၢ်နီတမံၤဘၣ်. တၢ်လၢအိၣ်ဒီးပှၤခဲလၢာ်န့ၣ် မ့ၢ်ဒၣ်နဟ့ၣ်ပှၤ နမၤန့ၢ်ပှၤခဲလၢာ်လီၤ. ပအၢၣ်လီၤလၢနမဲာ်ညါလီၤ. အဃိသတးဒီးပစံးဘျုးနၤဒိၣ်မးလီၤ. ဒ်ပမ့ၢ်နဖိနလံၤလၢ စူၢ်နၤနာ်နၤသ့ၣ်တဖၣ်အသိးဒီး ပကအိၣ်ဒီးတၢ်နာ်အဂၢၢ်အကျၢၤလၢနပူၤ, ဒီးပကအိၣ်ဒီးတၢ်သးခုလၢနပူၤ, ပကအိၣ်ဒီးတၢ်စံးဘျုးနၤထီဘိထီဘိယူၢ်ဃီကသ့အဂီၢ်န့ၣ်, ဝံသးစူၤပျဲနသးမုၢ်စီဆှံပၢပၢပှၤ, ဒီးအိၣ်ဒီးပှၤလၢပတၢ်အိၣ်မူပူၤ, ပကျဲမ့ၢ်သးကမၣ်ဒီးထုးက့ၤဝၢ်က့ၤပှၤ, ပတၢ်ဆိကမိၣ်မ့ၢ်သးကမၣ်ဒီးဒုးသ့ၣ်ညါက့ၤပှၤ, ပကမ့ၢ်ပှၤသ့ၣ်တဖၣ်လၢအိၣ်မူပှဲၤဒီးတၢ်ဘၣ်နသးကသ့အဂီၢ်န့ၣ်, ဝံသးစူၤပၢပၢဘၣ်ကယဲၢ် နဖိနလံၤလၢစူၢ်နၤနာ်နၤသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. လၢတၢ်ကိၢ်ဆၢကတီၢ်သူၣ်က့သးပှၢ်သ့ၣ်တဖၣ်စ့ၢ်ကီး ဘၣ်အိၣ်ဒီးတၢ်ပလီၢ်ပဒီသးလီၤ. ဖိဒံဖိသၣ်သ့ၣ်တဖၣ်စ့ၢ်ကီး ဘၣ်အိၣ်ဒီးတၢ်ပလီၢ်ပဒီသးလီၤ. အဃိသတးဒီးပၢ်စီဆှံယွၤဧၢ, ပၢပၢဘၣ်ကယဲၢ် ဖိဒံဖိသၣ်မ့ၢ်ဂ့ၤ, သူၣ်ဘီၣ်သးစၢ်မ့ၢ်ဂ့ၤ, သူၣ်က့သးပှၢ်မ့ၢ်ဂ့ၤ, ကအိၣ်ဒီးတၢ်သ့ၣ်ညါ ဒီးကပလီၢ်ပဒီသး, သုတဟးထီၣ်ဟးလီၤလၢတၢ်ကိၢ်တၢ်ဂီၤအကျါတဂ့ၤ, သုတအီၣ်နါစိၤအီနါစိၤတၢ်တဂ့ၤကသ့အဂီၢ်န့ၣ်, မၤစၢၤဘၣ်ပဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပအိၣ်ဒီးပုၢ်ဝဲၢ်သ့ၣ်တဖၣ်လၢဟဲအိၣ်ကဒုလၢ ခရံာ်တၢ်အိၣ်ဖှိၣ်တဖုအံၤအိၣ်ဝဲဒၣ်အါမး, ဒီးမ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ် ပဒီပုၢ်ဝဲၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဂၤဒဲးကသ့အဂီၢ်န့ၣ်, ပၢပၢဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ် ဖီဘျုးသ့မိၢ် မၤရံ မၤအ့ခၣ်သ့ၣ်တဖၣ်စ့ၢ်ကီး လၢတၢ်တိစၢၤမၤစၢၤလၢအဝဲသ့ၣ်တၢ်အီၣ်တၢ်အီအဂီၢ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဘၣ်ဟးထီၣ်ဟးလီၤလၢတၢ်ကိၢ်တၢ်ဂီၤအကျါလီၤ. ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢတၢ်ခဲလၢာ်အဃိလီၤ. တနံၤညါအံၤဒ်အမ့ၢ်ကစၢ်အမုၢ်နံၤစီဆှံအသိးဒီး ပအိၣ်ဒီး တၢ်ဆၢကတီၢ်သ့ၣ်တဖၣ်လၢပကဘူၣ်ထီၣ်ဘါထီၣ်ကစၢ်သးဘိန့ၣ်လီၤ. ဂီၤထၢၣ်သၢဆၢကတီၢ်မ့ၢ်ဝံၤဒီး ပအိၣ်စ့ၢ်ကီးဒီးဂီၤခီတၢ်ဘူၣ်တၢ်ဘါ, ဒီးပဒီပုၢ်ဝဲၢ်စီၤသ့စၢ် ပသ့ၣ်ညါဘၣ်လၢအဝဲကအုၣ်သးခီဖျိကစၢ်အတၢ်မၤဂ့ၤလၢအဝဲအတၢ်လဲၤခီဖျိသ့ၣ်တဖၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်သူၣ်ဒူသးဒူစ့ၢ်ကီးစ့ၢ်န့ၣ်တက့ၢ်. ဆိၣ်ဂ့ၤတၢ်ဘူၣ်တၢ်ဘါ ဒီကတီၢ်ကလဲၤသးဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ဒ်သိးပဝဲသ့ၣ် ပှၤစူၢ်တၢ်နာ်တၢ်နဖိနလံၤသ့ၣ်တဖၣ် ပကဟဲအါအါဂီၢ်ဂီၢ် ဒီးဘူၣ်ထီၣ်ဘါထီၣ်နၤ ပှဲၤဒီးတၢ်သးခုကသ့အဂီၢ် ဆိၣ်ဂ့ၤမၤစၢၤဘၣ်ပဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. လၢမုၢ်ဆါခီစ့ၢ်ကီး သရၣ်မုၣ်မုၣ်ဒါ ကဟ့ၣ်ခီဟ့ၣ်နီၤကစၢ်အကလုၢ်ကထါလီၤ. အဃိသတးဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. အဝဲအိၣ်စ့ၢ်ကီးဒီးကၠံဘီ ဒီးကီ တၢ်ဆူးတၢ်ဆါသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး တဆိကမိၣ်တၢ်ဆါဘၣ်, မ့မ့ၢ်တခီ သးစဲဒီးကစၢ်သးဘိလီၤ. အဃိသတးဒီးဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဟါခီလီၤသးစၢ် ကရၢတၢ်ဘူၣ်တၢ်ဘါအဆၢကတီၢ်စ့ၢ်ကီး ပအိၣ်ဒီးခဝ့ၡၢၣ်ပိာ်မုၣ်ကရၢသရၣ်မုၣ်တဂၤလၢကဟဲအိၣ်သကိးသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တမ့ၢ်ထဲသူၣ်ဘီၣ်သးစၢ်ဘၣ်, ပဝဲသ့ၣ်မိၢ်ပၢ်သးပှၢ်သ့ၣ်တဖၣ်စ့ၢ်ကီး ပကဟဲသကိးဒီးဘူၣ်ထီၣ်ဘါထီၣ်ကစၢ်ပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်ပဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပဖိခွါညၣ်စိအဖုစ့ၢ်ကီး ပသ့ၣ်ညါဘၣ်လၢအဝဲဘၣ်ထီၣ်တၢ်ဆါဟံၣ်ဒီး တသ့ၣ်နီၣ်လီၤအသးဘၣ်. အဃိသတးဒီး ပဃ့ကညးကစၢ်သးဘိလီၤ. သးပှၢ်ဆၢကတီၢ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ မ့ၢ်တၢ်ဒ်လဲၣ်ပတနၢ်ပၢၢ်ဘၣ်. မၤစၢၤဘၣ်ဒ်သိးကသ့ၣ်နီၣ်ထီၣ်က့ၤအသး, ဒီးကမ့ၢ်တၢ်သးခုလၢဟံၣ်ဖိဃီဖိသ့ၣ်တဖၣ်အဂီၢ်ကသ့အဂီၢ် ပဆှၢထီၣ်ကစၢ်အဖိခွါတဂၤအံၤဆူကစၢ်အခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, မ့ၢ်လၢ တၢ်ကိၢ်တၢ်ဂီၤအဆၢကတီၢ်အဃိသတးဒီး ဝံသးစူၤ မၤဘျါက့ၤ ဟ့ၣ်ဘၣ်သူၣ်က့သးပှၢ်သ့ၣ်တဖၣ် ဖိဒံဖိသၣ်သ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကအိၣ်ဒီးတၢ်သးခုကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်လၢ Monday ပအိၣ်ဒီးခရံာ်တၢ်အိၣ်ဖှိၣ်တၢ်မၢလီၢ်လၢအမ့ၢ်ဝဲဒၣ်အူယဲၢ်ဒီး ဒီးကကးဝဲဒၣ်ကရၢၢ်လီၤ. ဒီးကတ့ထီၣ်ဝဲဒၣ် ဟံၣ်ဖိလၢခးတၢ်သရၣ်မုၣ်ကဟဲအိၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး ပဃ့ဆိပာ်စၢၤကစၢ်သးဘိ ပအးလီၤဆိဘၣ်တၢ်တခါအံၤလၢကစၢ်သးဘိအစုပူၤလီၤ. အိၣ်ဒီးတၢ်ရဲၣ်တၢ်ကျဲၤခဲလၢာ်ခဲဆ့ ဒီးတၢ်ခဲလၢာ်ကလဲၤသးဂ့ၤဘၣ်ဘၣ် သရၣ်မုၣ် မုၢ်ကၠိသရၣ်မုၣ်ဖိကဟဲဘၣ်ဝဲ ဒီးကအီထီၣ်ဘၣ်ဝဲမုၢ်ကၠိဂ့ၤဂ့ၤဘၣ်ဘၣ် ကမ့ၢ်တၢ်မၤတၢ်သးခုကစီၣ်ဖးဒိၣ်အပျီကသ့အဂီၢ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်မၢလီၢ်အိၣ်ဝဲဒၣ်ကညီတ့ဒီးအ့ယွၤလ့စ့ၢ်ကီး ဒီးသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသးသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ဆၢကတီၢ်တဂ့ၤဘၣ်အဃိသတးဒီး တၢ်လဲၤတၢ်က့ၤတညီဘၣ် သရၣ်ကျိာ်ဝါအနီၢ်ကစၢ်ဒၣ်ဝဲ က့ၤလၢတၢ်မၢလီၢ်တသ့ဒံးဘၣ်. ဘၣ်ဆၣ်သနာ်က့ဒီး ထီဘိအဝဲဟ့ၣ်လီၤသးလၢခရံာ်တၢ်အိၣ်ဖှိၣ်ဖဲအံၤမၤသကိးတၢ်အဃိသတးဒီး ဆိၣ်ဂ့ၤမၤစၢၤဘၣ်အီၤလၢ တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သရၣ်စၣ်စံၣ်မ့ၢ်ဂ့ၤ, သရၣ်မုၣ်စၢ်လါမုၣ်သ့ၣ်တဖၣ်မ့ၢ်ဂ့ၤ, သရၣ်မုၣ်ဖီကဘိၣ်ဝါမ့ၢ်ဂ့ၤ, သရၣ်မုၣ်အဲၣ်ဖီထူမ့ၢ်ဂ့ၤ, အဝဲသ့ၣ်တဖၣ်ဟ့ၣ်လီၤအဆၢကတီၢ် မူဒါလဲလီၤဘၣ်အဝဲသ့ၣ်န့ၣ် အဝဲသ့ၣ်မၤဝဲတၢ်အဂ့ၤကတၢၢ်, ဒီးဆိၣ်ဂ့ၤအဝဲသ့ၣ်လၢတၢ်အိၣ်မူပူၤဆူညါ ကမၤဘၣ်တၢ်သးခုကစီၣ်ဒိၣ်ဒိၣ်မုၢ်မုၢ်ဃုာ်ဒီး ဟံၣ်ဖိဃီဖိသ့ၣ်တဖၣ်ပှဲၤဒီးတၢ်သးခုကသ့အဂီၢ်စ့ၢ်ကီး ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ် မိၢ်လၢအိၣ်ဒီးဃုသးသ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိသၣ်ဘံယီခဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. မိၢ်သ့ၣ်တဖၣ် တၢ်ကိၢ်တၢ်ဂီၤအဆၢကတီၢ်လီၤ. အဝဲသ့ၣ်ကဘၣ်ပလီၢ်ပဒီအသးလၢ တၢ်ဟးထီၣ်ဟးလီၤတၢ်ဆၢထၢၣ်ဆ့ၣ်နီၤခဲလၢာ်ခဲဆ့န့ၣ်လီၤ. ဖိလၢအိၣ်လၢဒၢလီၢ်ပူၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဆၢကတီၢ်မ့ၢ်ဘၣ်မိၢ်ဒီးဖိကထံၣ်ဘၣ်လိာ်သးပှဲၤဒီးတၢ်သးခု, ပှဲၤဒီးတၢ်စံးဘျုးကစၢ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တကးဒံးဘၣ်ပၢ်စီဆှံယွၤဧၢ, ခဲကမုၢ်ခံနံၤန့ၣ် အိၣ်ဒီး ပအိၣ်ဒီးဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤ လၢကအိၣ်ဒီးတၢ်ဒိးတ့ဒိးဖျီလၢခရံာ်တၢ်အိၣ်ဖှိၣ်ဖဲအံၤစ့ၢ်ကီးန့ၣ်လီၤ. ပအးလီၤဆိတၢ်ရဲၣ်တၢ်ကျဲၤတခါအံၤလၢကစၢ်စုပူၤလီၤ. တၢ်ခဲလၢာ်ကလဲၤသးဂ့ၤဂ့ၤဘၣ်ဘၣ်, ကဘၣ်ဘျီးဘၣ်ဒါခဲလၢာ်ခဲဆ့, ကအိၣ်ဒီးတၢ်သးခု, ဒီးကအိၣ်ဒီးတၢ်စံးဘျုးယွၤ, ဃုာ်ဒီးမိၢ်ပၢ်သရၣ်သမါတံၤသကိးလၢ ဟဲသးခုဃုာ်ဒီးအဝဲသ့ၣ်ခဲလၢာ်ခဲဆ့, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပစံးဘျုးနၤလၢ နဆှၢခီဖျိပှၤတုၤလၢလါအ့ဖြ့ၣ်ဆၢကတီၢ်လံ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. ပမုၢ်နံၤမုၢ်သီတနံၤဘၣ်တနံၤန့ၣ် ပမံဒီးပပၢၢ်ထီၣ်ဒီး ပမဲာ်ချံအိးထီၣ်အသးဒီး ပအိၣ်မူဒံးအဃိသတးဒီး တၢ်ဘျုးလီၤကစၢ်ယွၤဧၢ, ပဘၣ်စံးဘျုးကစၢ်ယွၤကိးနံၤဒဲး အဃိသတးဒီး ပသးခုလၢပစံးဘျုးဘၣ်ဒံးကစၢ်အဃိလီၤ. တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ကယဲၢ်ပှၤလၢဒိးန့ၢ်ဘၣ်နံၤသးခုသ့ၣ်တဖၣ်လၢတနံၤညါအံၤ, အဝဲသ့ၣ်ကအိၣ်ဒီးတၢ်သူၣ်ခုသးခု, ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်စံးဘျုးကစၢ်သးဘိလၢကစၢ်ဆှၢခီဖျိအဝဲသ့ၣ်တုၤလၢတနံၤညါအံၤ, ဒီးမုၢ်နံၤမုၢ်သီလၢကဟဲဆူညါစ့ၢ်ကီး ကအးလီၤလၢကစၢ်သးဘိအစုပူၤ, ကစးထီၣ်အမုၢ်နံၤမုၢ်သီအသီဒီးကစၢ်ဒီးကခီဖျိဘၣ်နံၣ်သ့ၣ်တဖၣ်အါနံၣ်ဒံးကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ကယဲၢ်ဟံၣ်ဒူၣ်ဃီထၢလၢဒိးန့ၢ်နံၤသးခုသ့ၣ်တဖၣ်စ့ၢ်ကီးန့ၣ်တက့ၢ်. သူၣ်ထီၣ်ခရံာ်ဖိဟံၣ်ဖိဃီဖိဒီးကစၢ်သးဘိ ဒီးကစၢ်ဆှၢခီဖျိအဝဲသ့ၣ် တုၤလီၤလၢတနံၤညါအံၤ အဝဲသ့ၣ်အနံၤသးခုသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သးခုတၢ်စံးဘျုးကစၢ်သးဘိ, ဒီးဆူမဲာ်ညါမုၢ်နံၤမုၢ်သီသ့ၣ်တဖၣ်စ့ၢ်ကီး အနံၣ်အလါသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဒိးန့ၢ်နံၤသးခုအါထီၣ်အါနံၣ်အါသီ ဒီးကအိၣ်ဒီးတၢ်စံးဘျုးကစၢ်သးဘိလၢလၢပှဲၤပှဲၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပဟဲဃီၤဆူနခီၣ်ထံးမဲာ်ညါဒ်ပမ့ၢ်တၢ်အသိးလီၤ. ဘၣ်ဆၣ်သနာ်က့ဒီး ခီဖျိလၢကစၢ်ခရံာ်အဃိ နပာ်လုၢ်ပာ်ပှ့ၤပှၤ, နထံၣ်ပှၤလၢပှၤတီပှၤလိၤလီၤ. ပတမ့ၢ်ပှၤတီပှၤလိၤဘၣ်, ပအိၣ်ဒီးတၢ်ဂံၢ်စၢ်ဘါစၢ်အါမးလီၤ. ဘၣ်ဆၣ်သနာ်က့ဒီး ပမ့ၢ်နဖိအသိးဒီး ဒ်ပမ့ၢ်ကစၢ်အဖိဒီး ပအိၣ်ဒီးတၢ်ခွဲးတၢ်ယာ်လၢပဃ့ထီၣ်ကစၢ်အသိးဒီး ကစၢ်အဲၣ်ဒိးလၢပကတဲကစၢ်လၢပဂ့ၢ်ပကျိၤအသိးဒီး ပတဲဘၣ်ကစၢ်, ပဃ့ဘၣ်တၢ်လၢကစၢ်, ပဃ့ပျၢ်ဘၣ်ပတၢ်သရူးတၢ်ကမၣ်လၢကစၢ်အဃိသတးဒီး ပစံးဘျုးကစၢ်သးဘိဒိၣ်မးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပတၢ်ဃ့သ့ၣ်တဖၣ်, ပတၢ်ဃ့ကညးသ့ၣ်တဖၣ် တမ့ၢ်တၢ်လၢတၢ်ပှဲၤဘၣ်. ကစၢ်မ့ၢ်တၢ်တီတၢ်လိၤကစၢ်, မ့ၢ်တၢ်လၢတၢ်ပှဲၤကစၢ်လီၤ. ဝံသးစူၤ ကွၢ်ကပာ်ကွံာ်ကယဲၢ် ပတၢ်လီၤတူာ်လီၤကာ်သ့ၣ်တဖၣ်, မၤလၢပှဲၤဘၣ်ပတၢ်ဃ့ ဖဲဒၣ်တၢ်ဘၣ်ကစၢ်အသး ခီဖျိကစၢ်ခရံာ်အမံၤစီဆှံအဃိ, ပဃ့ကညးကစၢ်သးဘိဒီးစံးဘျုးကစၢ်သးဘိဒီးအးလီၤတၢ်ခဲလၢာ်လၢကစၢ်သးဘိအစုပူၤလီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၢ် ဒ်ပပျၢ်ကွံာ်ပှၤအကမၢ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနပသးခုချံထီၣ်မဲာ်, လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်ထံၣ်လီၤကစၢ်ယွၤ တၢ်ဒိးစဲး ပတၢ်မၤလ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီ, တၢ်ဆိၣ်ဂ့ၤဆိၣ်ဝါ လၢဒုးလၢဒုးပှဲၤဝဲဒၣ်ခီဖျိဖိခွါခရံာ်ကစၢ်သးဘိယ့ၣ်ၡူးအံၤအဃိန့ၣ်, ပဘိၣ်ဘံလိာ်ပသးဒီးဘါထုကဖၣ်ဆၢဂ့ၤဆၢဝါ လၢယ့ၣ်ၡူးအမံၤန့ၣ်, ယွၤကဒုးလၢထီၣ်ပှဲၤထီၣ်ဃုာ်ပဝဲသ့ၣ်တဖၣ်တမံၤဃီဒီးအီၤ, အဒိၣ်ကတၢၢ် ယွၤကဆိၣ်ဂ့ၤဘၣ်ကစၢ်ဖိမုၣ်ခွါလၢချုးနံၤအိၣ်ဖျဲၣ်ဆၢက့ၤနံၤသးခု, ဃုာ်ဒီးတနံၤညါအံၤ တၢ်ထုကဖၣ်လၢဘၣ်တၢ်ဆှၢထီၣ်အီၤ ယွၤပှၤမုၣ်ကိးဒံနီၢ်ဂၤဒဲး လၢကဘၣ်ဘျုးဘၣ်ဆိၣ်ဂ့ၤလၢနၤ, ဃုာ်ဒီးညါလၢဘါထုကဖၣ်တဂီၤညါအံၤမ့ၢ်ဂ့ၤ, မိၢ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပသရၣ်လၢဘါထုကဖၣ်အိးထီၣ်မ့ၢ်ဂ့ၤ, ဃုာ်ဒီးပုၢ်သ့ၣ်တဖၣ်လၢမၤသကိးတၢ်လၢဖီၣ်ဆၢဖီဃာ်ဒိတၢ်ဂီၤ ယွၤပှၤမုၣ်လၢအိၣ်လၢသရိာ်စိမိၤပူၤ, Zoom meeting ပူၤ, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒုးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိ တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, ယွၤဆိၣ်ဂ့ၤယွၤပှၤမုၣ်ကိးဒံးဒီးထူးတီၤတီၤန့ၣ်တက့ၢ်. ဖံဖံဟ့ၣ်စံညါလၢသီ, တၢ်ဘျုးဒိၣ်မး, ညါစ့သး ခိၣ်တု, တၢ်ဘျုးဒံးဒီ, ဖံလီၢ်ထူ တၢ်ဘျုးဒိၣ်မး, တၢ်ဘျုးကိးဂၤဒဲး.